ဟီလၢအဂ့ၤ, နံၤလၢအဂ့ၤ, နၤလၢအဂ့ၤကိးဂၤဒဲး. အခါအံၤ ပတူၢ်လိာ်မုာ်ဘၣ်ကဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ Rain Gold Karen Story Channel န့ၣ်လီၤ. ဆၢဂ့ၤဆၢဝါဘၣ်ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်, သုကပှဲၤဒီးတၢ်ဂံၢ်တၢ်ဘါ, တၢ်အိၣ်ဆူၣ်အိၣ်ချ့, မၤန့ၢ်အီၣ်ကဲပူၤဒုၣ်ပူၤဒါ နၢၤဒုၣ်နၢၤဒါ ကိးဒံကိးဂၤဒဲးန့ၣ်တက့ၢ်. တၢ်တဲဖိလၢယကတဲတုၤဒိကနၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢတနံၤညါအံၤဟီဒုန့ၣ် အခိၣ်တီမ့ၢ်ဝဲဒၣ် ပိာ်ခွါသၢဂၤလၢ မၤတရီတပါဒီးမၤသံပှၤမိၢ်ဒၢး. ကဲ မ့ၢ်ဒ်န့ၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, အခါအံၤ ပကစးထီၣ်လဲၤလၢပတၢ်တဲန့ၣ်လီၤ. လၢမုၢ်နၤခီအဆၢကတီၢ် ဖဲထံဖိကျိအနံၤ ဒဲဖိတဖျၢၣ်အပူၤ မ့ၣ်အူကပီၤ ပံၣ်လ့လ့ ပံၣ်လ့လ့န့ၣ်လီၤ. လၢမ့ၣ်အူသိဒၢအတၢ်ကပီၤအဖီလာ်န့ၣ် ပှၤမၤသံတၢ်ဖိသၢဂၤ အဒုးကလာ်သ့ၣ်တဖၣ်အံၤန့ၣ် ဖျါထီၣ်လၢဒဲအဒူၣ်ကပၤ လီၤဂာ်ဒ်သိးဒီး တၢ်ဝံတၢ်နါတၢ်ကလာ်သ့ၣ်တဖၣ် ဂဲၤကလံၣ်ပၣ်ပဝံၤန့ၣ်လီၤ. ပှၤသၢဂၤအံၤအခၢၣ်သးန့ၣ် အိၣ်ဒီးပိာ်မုၣ်မိၢ်ဒၢတဂၤန့ၣ်လီၤ. ပိာ်မုၣ်မိၢ်ဒၢတဂၤအံၤ အသးနံၣ်အိၣ် 30 န့ၣ်လီၤ. မ့မ့ၢ်ပိာ်မုၣ်မိၢ်ဒၢတဂၤအံၤအစုခံခီန့ၣ် ဘၣ်တၢ်ကၢတံၢ်ဃာ်ဒီးပျံၤန့ၣ်လီၤ. လၢပိာ်မုၣ်ဖိတဂၤအံၤအမဲာ်ချံပူၤန့ၣ် ပှဲၤဝဲဒၣ်ဒီးတၢ်ပျံၤတၢ်ဖုးဒီး ပှဲၤဝဲဒၣ်ဒီးမဲာ်ထံမဲာ်နိသ့ၣ်တဖၣ်န့ၣ်လီၤ. ပိာ်မုၣ်မိၢ်ဒၢတဂၤအံၤ သ့ၣ်ညါလီၤသးလၢအဘူးထီၣ်ဒီးတၢ်သံန့ၣ်လီၤ. အဃိသတးဒီးပိာ်မုၣ်ဖိတဂၤအံၤ လၢတၢ်ပျံၤတၢ်ဖုးအပူၤန့ၣ် အဘ့ၣ်အကုတနီၤထီၣ်ဒီတဂၤလၢာ်ဒီး အဲၣ်ဒိးကိးပသူ အဲၣ်ဒိးတဲတၢ်ဘၣ်ဆၣ်သနာ်က့သ့ၣ်န့ၣ် အဘျုးအဖှိၣ်တအိၣ်လၢအဂီၢ်နီတမံၤဘၣ်. ဖဲန့ၣ်အဆၢကတီၢ်န့ၣ် ပှၤပိာ်ခွါလၢအဂဲၤဆၢထၢၣ်လၢအမဲာ်ညါတဂၤအံၤ ထုးထီၣ်ဒီလၢအယီၢ်ဒ့လိာ်ဒီး ဒီးအကနၣ်ဖျါထီၣ်ဝါတထံၣ်ဃီဒီး ပှၤပိာ်ခွါတဂၤအံၤန့ၣ် တဲထီၣ်ဝဲဒၣ်လၢ သံတထံၣ်ဧါ, သံကွံာ်တထံၣ်ဧါ, သံကွံာ်ဆိဝါန့ၣ် ဆဲးနုာ်လီၤဝဲဒၣ်ဃဲၤတဘ့ၣ်အံၤလၢ ပိာ်မုၣ်မိၢ်ဒၢအဟၢဖၢလိၤလိၤဒီး ဒီးအသးပူၤထီၣ်န့ၣ်လီၤ. ဒီတဘ့ၣ်အံၤ နုာ်လီၤလၢပိာ်မုၣ်မိၢ်ဒၢတဂၤအံၤ အဟၢဖၢပူၤသၢထံၣ်ပှဲၤပှဲၤန့ၣ်လီၤ. ပိာ်မုၣ်မိၢ်ဒၢတဂၤ တူၢ်ဘၣ်တၢ်ဆါဒိၣ်မးန့ၣ်လီၤ. ဘၣ်ဆၣ်သနာ်က့ လၢဘၣ်ကိးဘၣ်တူၢ်တၢ်ဆူးတၢ်ဆါအပူၤန့ၣ် ပိာ်မုၣ်မိၢ်ဒၢတဂၤအံၤန့ၣ် အဘၣ်ယိၣ်ဒၣ်လၢ ဖိလၢအဟၢဖၢပူၤအဂီၢ် ဒိၣ်မ့ၢ်ဒံး ဘၣ်တူၢ်ဘၣ်ကိးတၢ်ဆူးတၢ်ဆါသ့ၣ်တဖၣ်အံၤဒံးန့ၣ်လီၤ. ပိာ်မုၣ်မိၢ်ဒၢတဂၤအံၤ ကသါချ့ထီၣ်မးချ့ထီၣ်ဒီး တယံာ်တမီၢ်ဘၣ်အတီၢ်ပူၤ လီၤဃံၤသံဝဲဒၣ်လၢအသွံၣ်သ့ၣ်တဖၣ်အကျါန့ၣ်လီၤ. မိၢ်ဒီး ဖိလၢတဟဲကုၢ်ထီၣ်ဘၣ်လၢဒူလၢၢ်ခိၣ်ဒံးဘၣ်အံၤန့ၣ် ဘၣ်သံဝဲဒၣ်ဆိဆိလွဲၢ်လွဲၢ်ဒီး ဘၣ်ဟးထီၣ်ကွံာ်လၢဒူလၢၢ်ခိၣ်န့ၣ်လီၤ. သံလံဧါ, ပိာ်ခွါလၢဂဲၤဆၢထၢၣ်လၢအကပၤတဂၤ စံးအသကိးဒ်န့ၣ်. ပှၤတဂၤအံၤအတဲတၢ်န့ၣ် လီၤဂာ်ဒ်သိးဒီးအတၢ်ပျံၤတၢ်ဖုးတအိၣ်နီတစဲးဘၣ်. အမၤသံပှၤကညီဒီတဂၤညါနာ်က့ၤသ့ၣ်န့ၣ် တပာ်ဝဲဒၣ်တၢ်နီတမံၤဘၣ်ဒီး ပာ်ဝဲဒၣ်ဒ်သိးဒီး ဆၣ်ဖိကီၢ်ဖိတဒုန့ၣ်လီၤ. အသံလံ, တၢ်ကၠိၣ်ဝဲအံၤ ယကဘၣ်လဲၤတၢၤဖဲလဲၣ်. မ့မ့ၢ်လၢပှၤလၢ အထိးကၠီအဃဲၤကနၣ် အဒီကနၣ်ဒီးအဆ့ကၤတဂၤအံၤဟီဒုန့ၣ် ကျ့ပၠးဒီးဒုးနဲၣ်ပၠးအီၤလၢ ထံဖိကျိအဝၢ်တကပၤန့ၣ်လီၤ. မ့မ့ၢ်လၢအဝဲတဂၤဟီဒုန့ၣ် မၤကါန့ၣ်တဂ့ၤ. တီၣ်ထီၣ်လၢချံဖိတဘ့ၣ်န့ၣ်ပူၤဘျီဒုန့ၣ် ထိၣ်ထွံလီၤဒီးချံန့ၣ်ဝံၤလီၤယၤ. နတဲဒၣ်န့ၣ် ဘၣ်နၤ. အဝဲသ့ၣ်ဒီသကိးသၢဂၤ ကၠီဒီးပိာ်မုၣ်မိၢ်ဒၢသံကၠိၣ်တဂၤအံၤလၢသွံၣ်သ့ၣ်တဖၣ်အကျါဒီး ဘၣ်လၢထံလီၤဆၢကတီၢ်အဃိသတးဒီး ထံယွၤဆူၣ်လၢကလံၤစိးတကပၤန့ၣ်လီၤ. ချံဖိတဘ့ၣ်အံၤ မတဂၤမးတအိၣ်ဝါအီၤဘၣ်ဒီး ချံဖိတဘ့ၣ်အံၤ လီၤထွံပိာ်ဝဲဒၣ် ထံဖိကျိယွၤလီၤအခံန့ၣ်လီၤ. လၢတၢ်ခံးတၢ်နၤ လၢတၢ်စူၤတဖှံၣ်အကျါန့ၣ်န့ၣ် တၢ်သံကၠိၣ်လၢချံပူၤ တၢ်သံကၠိၣ်တကၠိၣ်အံၤန့ၣ် အမဲာ်ချံကွၢ်ထီၣ်တၢ်လၢမူခိၣ်တကပၤန့ၣ်လီၤ. သံဘၣ်ဆၣ်သနာ်က့ အမဲာ်ချံတဘံၣ်ဘၣ်. လၢအမဲာ်ချံအပူၤန့ၣ် ပှဲၤဝဲဒၣ်ဒီး တၢ်သူၣ်အုးသးအုး, တၢ်ပျံၤတၢ်ဖုးဒီး တၢ်သူၣ်ဆါသးဆါန့ၣ်လီၤ. မုၢ်နၤအကလံၤသ့ၣ်တဖၣ် ဟဲအူဘၣ်အီၤဘၣ်ဆၣ်သနာ်က့န့ၣ် မ့မ့ၢ်လၢပိာ်မုၣ်မိၢ်ဒၢအမဲာ်ချံအီၤဒုန့ၣ် တထံၣ်တၢ်နီတမံၤလၢၤဘၣ်ဒီး အမဲာ်ချံအတၢ်ကွၢ်သ့ၣ်တဖၣ်အံၤန့ၣ် ဖျါဝဲဒၣ်ဝါဟဲၣ်ကလာ်န့ၣ်လီၤ. ကလံၤတဟဲအူလၢၤဘၣ်ဘၣ်ဆၣ်သနာ်က့ မ့မ့ၢ်လၢချံဖိတဘ့ၣ်အံၤဟီဒုန့ၣ် လီၤထွံပိာ်ဝဲဒၣ် ထံဖိကျိတဘိအံၤယွၤလီၤအခံကတၢၢ်တၢၢ်န့ၣ်လီၤ. ထိန်ပင်ယွၤ, ထိန်ပင်သဝီအိၣ်တဖျၢၣ်. ထိန်ပင်သဝီတဖျၢၣ်အံၤန့ၣ် မ့ၢ်သဝီတဖျၢၣ်လၢမုာ်ဒိၣ်မးန့ၣ်လီၤ. လၢသဝီခိၣ်ထီၣ်လၢသဝီအမဲာ်ညါတကပၤန့ၣ် အိၣ်ဝဲဒၣ်ဒီး ကစၢၢ်လါဟ့သ့ၣ်တဖၣ်န့ၣ်လီၤ. လၢကစၢၢ်လါဟ့သ့ၣ်တဖၣ်အံၤအလိၤန့ၣ် ထံဖိကျိသ့ၣ်တဖၣ် ယွၤလီၤဝဲဒၣ်န့ၣ်လီၤ. ထိန်ပင်သဝီတဖျၢၣ်အံၤန့ၣ် ဟံၣ်ခိၣ်အိၣ် 300 ဒီး သဝီတဖျၢၣ်အံၤဘူးဒီးပီၣ်လဲၣ်န့ၣ်လီၤ. ဖဲလၢမုၢ်ဝါထီၣ်အဆၢကတီၢ် မုၢ်အတၢ်ကပီၤသ့ၣ်တဖၣ် ဆဲးလီၤလၢပီၣ်လဲၣ်အမဲာ်ဖံးခိၣ်ဒီး မုၢ်အလွဲၢ်ဘီဘီဖိသ့ၣ်တဖၣ်အံၤန့ၣ် ဂဲၤကလံၣ်လၢပီၣ်လဲၣ်အမဲာ်ဖံးခိၣ်န့ၣ်လီၤ. န့ဆၢၣ်အတၢ်ဃံတၢ်လၤသ့ၣ်တဖၣ်အံၤ လၢပှၤသဝီဖိအဂီၢ်န့ၣ် လီၤဂာ်ဒ်သိးဒီးအဝဲသ့ၣ် မံပၢၢ်ထီၣ်လၢဟီၣ်ခိၣ်အသီတဘ့ၣ်ဝံၤတဘ့ၣ်, တဘ့ၣ်ဝံၤတဘ့ၣ်အပူၤန့ၣ်လီၤ. မ့မ့ၢ်လၢမုၢ်ဟါလီၤ မုၢ်လီၤနုာ်အဆၢကတီၢ်န့ၣ် မုၢ်အတၢ်ကပီၤအလွဲၢ် ဂီၤစုၣ်ဖိသ့ၣ်တဖၣ်အံၤန့ၣ် လီၤဘၣ်ကဒီးလၢပီၣ်လဲၣ်အပူၤန့ၣ်လီၤ. န့ဆၢၣ်ခိၣ်ဃၢၤ, န့ဆၢၣ်တၢ်ဃံတၢ်လၤသ့ၣ်တဖၣ်အံၤ ကဲထီၣ်ကသံၣ်တခွးလၢ ပှၤဒူဖိသဝီဖိသ့ၣ်တဖၣ်အဂီၢ်န့ၣ်လီၤ. ဘၣ်တနံၤန့ၣ် ပှၤမံၤလၢအတံၤသီၣ်စဲၣ်တဂၤ လဲၤလၢအစ့ပူၤလၢသဝီခိၣ်ထီၣ်တကပၤန့ၣ်လီၤ. တံၤသီၣ်စဲၣ်န့ၣ် ကဲပှၤမၤအီၣ်စ့ဖိတဂၤအဃိသတးဒီး ထီဘိန့ၣ် အဘၣ်လဲၤလၢအစ့ပူၤန့ၣ်လီၤ. ဖဲလၢအတံၤသီၣ်စဲၣ်လဲၤလၢကျဲအဆၢကတီၢ်န့ၣ် ဖဲခီဘိခိၣ်ကပၤ လၢထံဖိကျိနံၤတတီၤန့ၣ် တံၤသီၣ်စဲၣ် ထံၣ်တၢ်လီၤဆီတခါနၤ. တံၤသီၣ်စဲၣ်ကွၢ်ထံကွၢ်ဆးဒီး, ဟၢ, တၢ်အံၤမနုၤဒ်လဲၣ်. တုၤလၢအလဲၤဘူးလီၤဘူးလီၤဘျီဒုန့ၣ် ဘၣ်လၢချံဖိတဘ့ၣ်, ချံဖိတဘ့ၣ်အံၤန့ၣ် အိၣ်လၢကျၢၢ်လီၤဃီတကပၤဒီး ချံဖိတဘ့ၣ်အံၤန့ၣ် အိၣ်လၢထံဖိကျိနံၤအကၢၢ်ခိၣ်တတီၤန့ၣ်လီၤ. ချံဖိတဘ့ၣ်အံၤ အလီၢ်လံၤလံဘၣ်ဆၣ်သနာ်က့ တုၤလၢတံၤသီၣ်စဲၣ် ကွၢ်ထံကွၢ်ဆးချံဖိတဘ့ၣ်အံၤဘျီဒုန့ၣ် ချံဖိတဘ့ၣ်အံၤ အသ့ၣ်သ့ၣ်တဖၣ်တကျၣ်ဒံးဘၣ်ဒီး မ့ၢ်ချံဖိတဘ့ၣ်လၢသူအီၤသ့ဒံးန့ၣ်လီၤ. တံၤသီၣ်စဲၣ် ကွၢ်ထံကွၢ်ဆးချံဖိတဘ့ၣ်ဝံၤဘျီဒုန့ၣ် အတၢ်ဆိကမိၣ်ဟဲဝဲလီၤတခါနၤ, ပှၤဘၣ်မဲာ်လီၤနၤ, ယကတ့သီထီၣ်က့ၤတၢ်ဟးလီၢ်အဂီၢ်န့ၣ် ယလိၣ်ဘၣ်သ့ၣ်ယဲဒီး, ဘၣ်မဲာ်လီၤနၤဝဲအံၤဒုး, မ့ၢ်ဝံၤလီၤဒုးန့ၣ် သ့ၣ်သ့ၣ်တဖၣ်အံၤ အဂ့ၤလီၤဒီး ယမ့ၢ်ပာ်အီၤကကါအံၤဒုး လီၤကီသံနၤ. တံသီၣ်စ့ၣ်တဂၤ ကွၢ်ချံဖိတဘ့ၣ်အံၤဒီး တဲထီၣ်ဝဲဒၣ်လၢ ယသူအီၤသ့ဒံးမုၢ်. ဖဲန့ၣ် တံသီၣ်စ့ၣ်တဂၤ ဆီၣ်ထီၣ်ချံတဘ့ၣ်အံၤလၢကၢၢ်ခိၣ်ဒီး အဲၣ်လီၤန့ၢ်သ့ၣ်ဘၣ်တဘ့ၣ်ဝံၤတဘ့ၣ် တဘ့ၣ်ဝံၤတဘ့ၣ်န့ၣ်လီၤ. ဘျီဒုန့ၣ် တံသီၣ်စ့ၣ်တဂၤ က့ၤယီၤသ့ၣ်ဘၣ်သ့ၣ်တဖၣ်အံၤလၢအဟံၣ် တဝီဝံၤတဝီန့ၣ်လီၤ. ဒ်သိးဒီးတံသီၣ်စ့ၣ်ဆိကမိၣ်ပာ်စၢၤအသိးန့ၣ် က့ၤယီၤချံသ့ၣ်ဘၣ်သ့ၣ်တဖၣ်အံၤဘျီဒုဒီး တ့ထီၣ်တၢ်ဟးလီၢ်န့ၣ်လီၤယၤဒီး တၢ်လၢချံအညၣ်န့ၣ် အကျၢၤက့မးနီၤ, ဘၣ်ဒီးထံမးန့ၣ် တဟးဂီၤညီညီဘၣ်အဃိသတးဒီး တုၤလၢအတဘၣ်ဒီးထံဘၣ်ဘျီဒုန့ၣ် အကကျၢၤထဲလဲၣ်ညါလဲၣ်. တုၤလၢအတ့ထီၣ်တၢ်ဟးလီၢ်ဝံၤဘျီဒုန့ၣ် တဲဝဲဒၣ်အတၢ်ဟးလီၢ်န့ၣ် တလီၤဂာ်ဒီးပှၤတၢ်ဟးလီၢ်ဘၣ်နၤ, လၢသဝီဒီတဖျၢၣ်ပူၤန့ၣ်မးနီၤ, အဲၣ်ဒိးတဲဝဲဒၣ်တၢ်ဟးလီၢ်န့ၣ် အလီၤဆီမ့ၢ်ဒံး ပှၤတၢ်ဟးလီၢ်အဂုၤအဂၤဒံးနၤဧၢ. ခီဖျိလၢအအဲၣ်ထီၣ်ချံအသ့ၣ်ဘျီဒုန့ၣ်နီၤ, အတီၢ်ကျးထီၣ်လၢအတၢ်ဟးလီၢ်ဒူၣ်ကပၤအဃိသတးဒီး တၢ်ဟးလီၢ်ဒူၣ်န့ၣ် အဲၣ်ဒိးတဲဝဲဒၣ်မၤသး က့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 ယၤဒီးနီၤ, တၢ်သ့ၣ်ဘၣ်လၢချံလိၤ သုသ့ၣ်ညါတၢ်လီၤတမ့ၢ်ဧါ. မ့ၢ်လီၤဒုန့ၣ် တဲဝဲဒၣ်အသ့ၣ်ကၠိန့ၣ်နီၤ, သ့ၣ်ကၠိန့ၣ် နၢကၢ်သိးဒီး ထံဃံၣ်အကၠိဟီဧါ, မ့ၢ်နၢထံပီၣ်လဲၣ် ပီၣ်လဲၣ်ထံအကၠိဟီဧါယၤဒီးနီၤ, ပှၤလၢအမ့ၢ်လဲၤထီၣ်ဘၣ်တဂၤအံၤတဂၤအံၤန့ၣ် တၢ်အကၠိနၢထီၣ်သ့ၣ်တဖၣ်အံၤန့ၣ် အိၣ်တီၢ်လၢပှၤနါဒ့ပူၤနၤဧၢနီၤ. ယတဲတၢ်တခါအံၤ ယတၢ်ဆိကမိၣ်ဝၢ်လီၤ ယဘၣ်သးနံၤစဲးဖိနၤ, ဝဲ လဲၤထီၣ်လၢတၢ်ဟးလီၢ်ဒုး သ့ၣ်ကၠိနၢနၤအံၤသ့ၣ်ဒုး ဘၣ်ဒီးအ့ၣ်အကၠိဒုး ကနၢဒိၣ်မ့ၢ်ဒံး ကနၢဒိၣ်မ့ၢ်ဒံးသ့ၣ်အကၠိဒံးဧါသၢနီၤ. မ့ၢ်နီၤ sorry ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, မ့ၢ်ဘၣ်လၢနသုအီၣ်တၢ်အဆၢကတီၢ်ဒီးဝံသးစူၤနီၤ. မ့ၢ်နီၤ ယနုာ်လီၤကၠါဖၠး တဲလီၤနံၤတၢ်တစဲးဖိမးနီၤ. ကဲ မ့ၢ်ဒ်န့ၣ် ပကစးလဲၤလၢပတၢ်တဲနီၤ. တဲကဒီးဝဲဒၣ် ဘၣ်ဆၣ်သနာ်က့န့ၣ်နီၤ, တၢ်ဟးလီၢ်တဖျၢၣ်အံၤန့ၣ် အလိၣ်တၢ်တမံၤမံၤနၤ, ကၢ်သိးဒီးတလၢတပှဲၤဘၣ်အိၣ်တခါခါနၤ. တံသီစ့ၣ်အမါမးန့ၣ် အကဘၣ်လဲၤထီၣ်တၢ်ဟးလီၢ်အဂီၢ်န့ၣ်မးနီၤ, မၤသးကၢ်သိးဒီး သူၣ်ကၠီၣ်သူၣ်ကၠီၣ် လဲၤဘူၣ်ဘူၣ်တဘူၣ်ဘူၣ်ယၤဒီး ဘၣ်ဆၣ်သနာ်က့ နဘၣ်ဝံပာ်မ့ၢ်ဃၢထီၣ် မ့ၢ်အါထီၣ်တလၢလီၤဒုး နတတၢၢ်ကွံာ်ဘၣ်တသ့ယ့ၢ်ဘၣ်မ့ၢ်ဧါနီၤ. ဝံဃာ်လၢဟၢဖၢပူၤလဲၤလိၤဒုးတပ့ၢ်ယ့ၢ်ဘၣ်. အဃိသတးန့ၣ် တံသီစ့ၣ်အမါန့ၣ် တသ့တဘၣ်ဘၣ်အဃိသတးန့ၣ် ဘၣ်လဲၤထီၣ်တၢ်ဟးလီၢ်လီၤယၤဒီးနီၤ. မ့တမ့ၢ်ဘၣ်ဒုး တအဲၣ်ဒိးထီၣ်ဝဲဒၣ်ဒိၣ်ဒိၣ်ဘၣ်. ဘၣ်တနံၤ ဖဲမုၢ်ဟါလီၤအဆၢကတီၢ်န့ၣ် မုၢ်ဟါဒီးမးလံန့ၣ် ကွၢ်ကၠိဃီၤတၢ်လၢတၢ်ဟးလီၢ်တကပၤနၤ. မုၢ်ဟါဒီးမးလံန့ၣ် တဲအဝၤတံသီစ့ၣ်လၢ နကွၢ်ပၠးဝဲတထံၣ်အီၤ, နတၢ်ဟးလီၢ်န့ၣ်ယၤ တမျိုးဘၣ်ယၤယ့ၤ, ယၤဒုးယကွၢ်တၢ်ဟးလီၢ်တဖျၢၣ်အံၤ လၢယသးပူၤန့ၣ်ဧါ, အတမျိုးဘၣ်ယၤက့ၤ. မ့ၢ်ယကဘၣ်တဲပၠးနၤဒ်လဲၣ်, လီၤဂာ်ကၢ်သိးဒီး ပှၤတဂၤဂၤ အိၣ်လၢတၢ်ဟးလီၢ်ပူၤဘျီဒုန့ၣ် မ့ၢ်အကွၢ်စူၣ်ယၤဟီဧါ, ယတူၢ်ဘၣ်ကန့ၣ်နၤဝၤဧၢ. ယမါဧၢ, နသုပိာ်မုၣ်သ့ၣ်တဖၣ်အတၢ်ထံၣ်န့ၣ်ယၤ ကကါအံၤလီၤ. သ့ၣ်ဘၣ်န့ၣ်ဂ့ၤတဘၢဘှဲညါဒီး သ့ၣ်အညၣ်လၢအကိပူၤန့ၣ် အိၣ်ညါဂီၤကၠီကလာ်, သ့ၣ်ဂ့ၤတဘၢဘှဲညါဒီး ယကတဲနၤလၢအံၤ ယမါဧၢ, တၢ်ဟးလီၢ်အဒူၣ်သ့ၣ်တဖၣ်အံၤယၤ နထီၣ်လၢအနံၣ်ဒီဆံမးန့ၣ် အတကျၢ်တဟးဂီၤဘၣ်. လၢသဝီဒီတဖျၢၣ်အပူၤအံၤန့ၣ်ယၤ ယကတဲနၤ, ပတၢ်ဟးလီၢ်အံၤ အကျၢၤကတၢၢ်လီၤ, အကျၢၤကတၢၢ်လီၤ ယတဲနၤ. မ့ၢ်ဝံၤဘျီဒုန့ၣ် သ့ၣ်သ့ၣ်တဖၣ်အံၤ ပန့ၢ်ခီလီၤလီၤလီၤဒီး နမ့ၢ်ဘၣ်ပှ့ၤန့ၣ်ယၤ နစ့ကလၢာ်ဒီဒူၣ်ညါ, လီၤကီသံလီၤ, တၢ်ဂ့ၤတဘၢဘှဲညါန့ၣ်, နန့ၢ်ခီလီၤန့ၣ် နဘၣ်တဲလၢတၢ်ဘျုးလံ. အၢ ယဝၤဧၢ, န့ၢ်ခီလီၤန့ၣ် တဲလၢတၢ်ဘျုးန့ၣ် အမ့ၢ်လံဧါ. တၢ်မ့ၢ်သး သ့ၣ်သ့ၣ်တဖၣ်အံၤ နအဲၣ်ဒိးန့ၢ်လၢချံအလိၤဘျီဒု တမျိုးဘၣ်ယၤက့နၤဝၤဧၢ. ဖဲမုၢ်ကၢၢ်န့ၣ်ဧါ, ယလဲၤလၢတၢ်ဟးလီၢ်အကပၤဘျီဒုန့ၣ် လီၤဂာ်ကၢ်သိးဒီးယနၢ်ဟူ ပှၤဝၢ်ချံသီၣ်ဟီဧါ, လီၤဂာ်ကၢ်သိးဒီးပှၤပှီၢ်ထံသီၣ်ဟီဧါ, တခါခါဒုတခါခါနၤ. ဝၤဧၢ, နၤနာ်က့ၤသ့ၣ်န့ၣ် ပလီၢ်နသးက့ၤ ဘၣ်ပလီၢ်လီၤ ဘၣ်ပလီၢ်သးဒီးမနုၤဒ်လဲၣ် ယမါဧၢ, နသုပိာ်မုၣ်သ့ၣ်တဖၣ်န့ၣ်ယါ ကကအံၤလီၤ. တၢ်ပျံၤတအိၣ်ဘၣ်န့ၣ် ဘၣ်ဟးဃုပျံၤတၢ်. ဘၣ်သ့ၣ်သ့ၣ်ကလံၤကလီဟဲဘျီဒုဒီး တၢ်သီၣ်တၢ်သဲကန့ၣ်ဒၣ်လီၤဧါသု. လၢ ယကတဲနၤယမါဧၢ, နတဘၣ်ပျံၤတၢ်နီတမံၤဘၣ်. ယအိၣ်ဒီတဂၤညါဒီး နတဲဒုးကကန့ၣ်မုၢ်, မ့ၢ်မုၢ်နၤခီန့ၣ်ဧါ, ယလဲၤလၢနတၢ်ဟးလီၢ်တကပၤတဂၤတဘူၣ်ဘၣ်. မ့ၢ်ဘျီဒုန့ၣ်ဧါ, နတၢ်ဟးလီၢ်ပဲတြီတဘ့ၣ်န့ၣ် အိးထီၣ်သးတထံၣ်, ကးပ့ၤက့ၤသးတထံၣ်, မတဂၤမးတအိးထီၣ်ပ့ၤဘၣ်, ကစၢ်အိးထီၣ်သးပ့ၤတၢ်သးတၢ်ကစၢ်လီၤ. ယကွၢ်နတၢ်ဟးလီၢ်တဖျၢၣ်အံၤ တလီၤဂာ်ဒ်သိးဒီးတၢ်ဟးလီၢ်ဘၣ်. အလီၤဂာ်ဒ်သိးဒီး ဟံၣ်ဖိတဖျၢၣ်လၢတၢ်သွၣ်ခိၣ်အပူၤလီၤ. လီၤပျံၤတၢ်ဒုး ဘၣ်လၢတၢ်စူၤလါအဃိသတးဒီး လၢမူခိၣ်တကပၤန့ၣ် တၢ်အၢၣ်တၢ်ခံးန့ၣ်လီၤ. ဘၣ်ပၠးလၢထံထီၣ်ဆၢကတီၢ် ထံထီၣ်သီၣ်ဝူၤဝူၤဒီး ကလံၤသ့ၣ်တဖၣ်ဟဲအူထီၣ်ဒီး ဝၣ်သ့ၣ်တဖၣ် ဘၣ်ဂိၤဘၣ်တံၢ်လိာ်သးသီၣ်ဘျီဒုန့ၣ် နကနၣ်တၢ်သီၣ်တၢ်ကလုၢ်သ့ၣ်တဖၣ်အံၤန့ၣ် လီၤသးတကဲးဒီး လီၤစုခံထီၣ်ဒိၣ်မးန့ၣ်လီၤ. မ့မ့ၢ်လၢအတံၤသီၣ်စ့ၣ်ဟီဒုန့ၣ် ဆၢကတီၢ်ကကါအံၤ အတအိၣ်လၢဟံၣ်ဘၣ်. ဘၣ်မနုၤဃိလဲၣ် ဆၢကတီၢ်ကကါအံၤန့ၣ် ဘၣ်လၢနဃုအီၣ်ညၣ်မုာ် နန့ၢ်အီၣ်ညၣ်ညီအဃိသတးဒီး ဆၢကတီၢ်ဒ်ဒ်အံၤန့ၣ် တံၤသီၣ်စ့ၣ် လဲၤဃုအီၣ်ညၣ်လၢထံကျါန့ၣ်လီၤ. ဖဲန့ၣ်တဲဝဲဒၣ် တံၤသီၣ်စ့ၣ်အမါမုၢ်ဂၤဒိးမါလ့ ဘၣ်အိၣ်တ့ၢ်လၢဟံၣ်ထဲတဂၤလီၤ. သ့သ့ဘၣ်ဘၣ်နၤ, မုၢ်ဂၤဒိးမါလ့ အဖၢဝံၤတကံဒီးတထံၣ်န့ၣ် ဘၣ်သးထီၣ်တၢ်ဟးလီၢ်ယၤဒီး ဟံၣ်ဒီးတၢ်ဟးလီၢ်န့ၣ် အဘၢၣ်စၢၤ အခီၣ်ခါကအိၣ်အခါ50ညါအဃိသတးဒီး မုၢ်ဂၤဒိးမါလ့ ကလဲၤထီၣ်တၢ်ဟးလီၢ်တဖျၢၣ်အံၤအဂီၢ်န့ၣ် လဲၤထီၣ်ဝဲဒၣ်တဘူၣ်ဘၣ်. ဘၣ်ဆၣ်သနာ်က့ တၢ်အိၣ်လၢဟၢဖၢပူၤသ့ၣ်တဖၣ်အံၤ ဃ့ဟးထီၣ်လၢတၢ်ချၢလံအဃိသတးဒီး မုၢ်ဂၤဒိးမါလ့ တၢ်ပျံၤသ့ၣ်တဖၣ်အံၤဒုး အရ့တဒိၣ်မ့ၢ်ဒံး တၢ်အိၣ်လၢဟၢဖၢပူၤသ့ၣ်တဖၣ်အံၤဘၣ်အဃိသတးဒီး မုၢ်ဂၤဒိးမါလ့တဂၤ ကပၢၤကန့ၢ်ပရိ ကပၢၤကန့ၢ်ခးဒီတဂၤလၢာ်ဒီး ဒွဲၣ်ထီၣ်ဒီးမ့ၣ်အူဒၢဖိဒီး လဲၤဃီၤဝဲဒၣ်လၢ ဟံၣ်လီၢ်ခံတၢ်ဟးလီၢ်အိၣ်တကပၤန့ၣ်လီၤ. တုၤလၢအလဲၤဘိးလီၤဒီးတၢ်ဟးလီၢ်ဘျီဒုန့ၣ် အကွၢ်ဃီၤဒၣ်လၢတၢ်ဟးလီၢ်အိၣ်တကပၤဒီး အထံၣ်လၢပိာ်မုၣ်တဂၤ, ပိာ်မုၣ်တဂၤအံၤန့ၣ် အက့ၤနုာ်လီၤလၢတၢ်ဟးလီၢ်အလီၢ်ခံတကပၤ ဖဲန့ၣ် တုၤလၢအထံၣ်ပိာ်မုၣ်က့ၤဝဲလီၤလၢတၢ်ဟးလီၢ်အလီၢ်ခံတဂၤဘျီဒုန့ၣ်, အံၤအံၤ, ပိာ်မုၣ်မိၢ်ဒၢ, မိၢ်ဒၢမုၢ်, အသီၣ်ဆ့ကၤ, ဆ့ကၤမိၢ်ဒၢအလွဲၢ်ဘီ, အနံၣ်အလွဲၢ်သူ, အသးနံၣ်န့ၣ် ကအိၣ်လၢအနံၣ်30လီၤ. အါ, မ့ၢ်ဘၣ်ပၠးလဲၣ်, ယမဲာ်ချံကမၣ်တၢ်လီၤဧါသၢ, ဘၣ်ဒီး ယဆိကမိၣ်ဒုးကဘၣ်မ့ၢ်ပှၤလၢယဟံၣ်ကပၤ, ကဘၣ်မ့ၢ်မံစၣ်ဟီဧါသၢ. တၢ်မိၢ်ဒၢတဂၤအံၤနၤအံၤသ့ၣ်န့ၣ်, ဖဲလၢယဝၤတ့ထီၣ်တၢ်ဟးလီၢ်အခါန့ၣ်ဧါ, ကမၢဝဲ, ကပျဲဝဲအဝၤဟဲတ့စၢၤဝဲပတၢ်ဟးလီၢ်ဒီး, ပျဲလီၤအဝၤသးတတိၤဘၣ်ယၤ အခါအံၤမး, ဟဲအ့ၣ်ဆါခူသူၣ်လၢပတၢ်ဟးလီၢ်, ဟဲထီၣ်ဟုၣ်ပတၢ်ဟးလီၢ်, ဖးလီၤတမျီညါ. အဆိကမိၣ်ထီၣ်ဒ်န့ၣ်ဝံၤဒီး ကဒူးကဒ့ၣ်တၢ်ဒ်န့ၣ်ဝံၤဒီး, လဲၤလၢတၢ်ဟးလီၢ်န့ၣ်လီၤ. တုၤလၢအလဲၤတုၤလၢတၢ်ဟးလီၢ်အကပၤလီၤဒုန့ၣ်, တထံၣ်ပှၤကညီနီတဂၤဘၣ်. တၢ်ခဲလၢာ်ခဲဆ့ ဘှ့ၣ်ဘှီၣ်ဝဲဒၣ်န့ၣ်လီၤ. မုၢ်ဂၤဒိးမၢလ့ တဆိကမိၣ်ထီထီၣ်တၢ်လၢၤဘၣ်ဒီး, ကရီကဒါထီၣ်ဆ့ၣ်နီၤလၢတၢ်ဟးလီၢ်အပူၤန့ၣ်လီၤ. မ့မ့ၢ်လၢတၢ်ဟးလီၢ်အချၢတကပၤန့ၣ်, မ့ၢ်မူခိၣ်စူၤကလံၤဟဲဧါနီၤ, သီၣ်ညါဟူးဟးဟူးဟးယါဒီး, မ့မ့ၢ်လၢတၢ်ဟးလီၢ်ပူၤအီၤဒုန့ၣ်, မ့ၢ်သ့ၣ်အကၠိနၢအုၣ်ထီၣ်ဟီဧါ, မ့တမ့ၢ်ဘၣ်ဟီဒုန့ၣ် မ့ၢ်တၢ်သံအုၣ်တခါခါ ထီၣ်ပိာ်လီၤဒုန့ၣ် အနၢအုၣ်ဟီဧါ အိၣ်တကၠိၢ်ဘျီဒုန့ၣ်, တၢ်ဟးသီၣ်လၢတၢ်ချၢတကပၤ, တၢ်ဟးသီၣ်ဒ်သိးဒီးပှၤဆဲးထူခီၣ်သီၣ်န့ၣ်, သီၣ်ထူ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 . မံစၣ်, မံစၣ်, နၤမံစၣ်, တၢ်တက့ၤတဲဆၢက့ၤအီၤတၢ်နီတမံၤဘၣ်. တကးဒံးဘၣ်န့ၣ် တၢ်ဟးသီၣ်ဒိၣ်ထီၣ်ဒီး တဘျီညါအံၤ တမ့ၢ်ထဲအဟးသီၣ်လၢၤဘၣ်. တၢ်ပှီၢ်တၢ်ဟးလီၢ်ဒူၣ်ကပၤသီၣ်နၤဧၢ, ဘိဘိဘိ, ဘိဘိဘိ. မ့ၢ်ဘျီဒုန့ၣ် လီၤဂာ်ကၢ်သိးဒီး ပှၤစံၣ်ပာ်တရံး ပှၤစံၣ်အူတရံးတၢ်ဟးလီၢ်တဂၤဂၤန့ၣ်လီၤ. စံၣ်ညါ ဖြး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  ဖြးဖြးဖြး. ဖဲန့ၣ် အီၤတဂၤ အတၢ်ပျံၤတၢ်ဖုးသ့ၣ်တဖၣ် တုၤထီၣ်လၢအခိၣ်ဒိသၣ်ဒီး တနီၤနီၤတရဲၣ်ရဲၣ်ဒီတဂၤလၢာ်န့ၣ်လီၤ. မ့ၢ်ဘျီဒုန့ၣ် တၢ်နၢအုၣ်ဒိၣ်ထီၣ်မ့ၢ်ဒံး ဖဲမုၢ်ကၢၤတၢ်နၢအုၣ်အကသူၣ် 10 ဒံးန့ၣ်လီၤ. တၢ်နၢအုၣ်ဒၣ်အံၤလီၤဂာ်ကၢ်သိးဒီး တၢ်ထီၣ်ပိာ်မးနီၤ, ထီၣ်ပိာ်လၢထံကျါဘျီဒုန့ၣ် အနၢအုၣ်ယါန့ၣ်မး, နၢညါန့ၣ် နၢခါသးမးလီၤ. မုၢ်အါဒိၣ်မးလံန့ၣ် နးထီၣ်တၢခံသၢလၢအသးပူၤ, တၢ, ခံ, သၢ, ဟ့, မုၢ်အါဒိၣ်မးလံန့ၣ် ထုးထီၣ်အနံၣ်ဒီးအစုတကပၤဘျီဒုန့ၣ် မ့ၢ်သ့ဃၢၤဘၣ်ခံဂၤ တသ့ဃၢၤဘၣ်ခံဂၤဒု သ့ၣ်ညါလၢၤဘၣ်နီၤ. တဖိအိးထီၣ်ပဲတြီဖးတထံၣ်ဃီန့ၣ် တကွၢ်လီၤလၢလီၢ်ခံနီတထံၣ်လၢၤဘၣ်ဒီး တဖိက့ၤစံၣ်လၢဟံၣ်န့ၣ်လီၤ. မၤစၢၤ, မၤစၢၤ, တဲပြဲလီၤယၤ, တဲပြဲလီၤယၤ, မၤစၢၤ, မၤစၢၤ. မုၢ်အါဒိၣ်မးလံ ကိးပသူထီၣ်လၢလၢလၢကိးန့ၣ်လီၤ. ခီဖျိလၢအကိးပသူသီၣ်အဃိ ပှၤဟံၣ်ခိၣ်ဃီဃၢၤ ဒီးတံဘၣ်လ့ ဒီးပှၤလၢအဂုၤအဂၤသ့ၣ်တဖၣ် ကၠီထီၣ်ဒီးမ့ၣ်အူဒၢတဂၤတဖျၢၣ်ဒီး ဟဲဃီၤလၢမုၢ်အါဒိၣ်မးလံအအိၣ်န့ၣ်လီၤ. တၢ်ဖိဒိၣ်မုၣ်ဒိၣ်မးလံ, နဘၣ်မနုၤဒ်လဲၣ်, နထံၣ်မနုၤဒ်လဲၣ်, နဘၣ်ကိးပသူညီတဘၢဘၢအံၤန့ၣ်. မ့မ့ၢ်လၢမုၢ်အါဒိၣ်မးလံအီၤဒုန့ၣ် တနီၤနီၤတရဲၣ်ရဲၣ်ကပၢၤကန့ၢ်ခးတထံၣ်န့ၣ် ကတဲထီၣ်တၢ်မးန့ၣ် တဲထီၣ်တၢ်တထီၣ်လၢၤဘၣ်. လၢတၢ်ဟးလီၢ်ပူၤန့ၣ်, လၢတၢ်ဟးလီၢ်ပူၤန့ၣ် ယထံၣ် ပိာ်မုၣ်မိၢ်ဒၢတဂၤ အသိးဒီးဆ့ကၤအလွဲၢ်အဘီ ဒီးအနံၣ်အသူ မ့ၢ်ဘျီဒုန့ၣ် ဟဲပီၢ်ယတၢ်ဟးလီၢ်, ဘျီဒုန့ၣ် အစံၣ်ပာ်တရံးတၢ်ဟးလီၢ်, ဟဲ နၢအုၣ်ညါ, နၢအုၣ်နၢပိာ်ညါ, ယပျံၤတၢ်ဒု, ယပျံၤတၢ်ဒုတံၤဧၢ. ပှၤသဝီဖိသ့ၣ်လဲၤကွၢ်လၢတၢ်ဟးလီၢ်အလီၢ်ခံအကပိာ်ကပၤလီၤဒုန့ၣ် ပှၤတထံၣ်တၢ်နီတမံၤဘၣ်. သတူၢ်ကလာ်အဃိသတးဒီး ပှၤဟဲဃီၤဒီဒူၣ်ယၤဒီးနီၤ, ပှၤဟဲကွၢ်ညါန့ၣ် လီၤဒုန့ၣ် ပှၤလဲၤစံၣ်ကီးတံၢ်သီစ့, တံၢ်သီစ့နၤအံၤသ့ၣ်န့ၣ် ဟးက့ၤဝံၤဒီးကၢ်သ့ၣ်မနုၤသ့ၣ်လီၤဒုန့ၣ် ကရီကဒါဟးက့ၤလၢအဟံၣ်ယၤဒီး တုၤလၢအနၢ်ဟူအမါတဲပၠးတၢ်သ့ၣ်တဖၣ်အံၤဘျီဒုန့ၣ် တံၢ်သီစ့တဂၤ ကပၢၤပြိစ့ၢ်ကီးန့ၣ်လီၤ. တံၢ်သီစ့ ဆိကမိၣ်ထီၣ်လၢအသးပူၤ, ယဆိကမိၣ်လၢယန့ၢ်ခီလီတၢ်တခါအံၤဒု ယကမၣ်ဖးဒိၣ်လံယၤသု. မၤကဒီးလၢခံတနံၤန့ၣ် တံၢ်သီစ့ ကိးန့ၢ်ပှၤသူၣ်ဘီၣ်သးစၢ်ခံဂၤသၢဂၤ လၢကရိၣ်လီၤကွံာ်တၢ်ဟးလီၢ်တဖျၢၣ်အံၤန့ၣ်လီၤ. တၢ်ဟးလီၢ်တဖျၢၣ်အံၤန့ၣ် လၢမုၢ်အတၢ်ကပီၤဖီလာ်လံန့ၣ်မးန့ၣ် ဖျါလီၤသူၣ်တကဲးသးတကဲးဒံး. ပှၤလၢအရိၣ်လီၤတၢ်သ့ၣ်တဖၣ်န့ၣ် တဲဝဲဒၣ် ဖဲလၢအဝဲသ့ၣ်ရိၣ်လီၤတၢ်ဟးလီၢ်မးနီၤ, ဖဲလၢအဝဲသ့ၣ်ဖျးဒီးကွါကဲးလီၤဒီးသ့ၣ်ဆၢကတီၢ်တထံၣ်ဂ့ၤတထံၣ်ဂ့ၤန့ၣ်မးနီၤ, အတသီၣ်ဒ်သိးဒီးပှၤကဲးလီၤသ့ၣ်သီၣ်ဘၣ်, အတသီၣ်ဒ်သိးဒီးပှၤတီၢ်လီၤဖျုဂ့ၤထးသ့ၣ်သီၣ်ဘၣ်မးနီၤ, အသီၣ်ဒ်သိးဒီးတၢ်ကအံၣ်ကအိးဒ်သိးဒီး ပှၤပိာ်မုၣ်တဂၤ ကအုကစွါသီၣ်န့ၣ်လီၤ. အဝဲသ့ၣ်ရိၣ်လီၤတၢ်ဟးလီၢ်တဖျၢၣ်အံၤဝံၤဘျီဒုန့ၣ် အဝဲသ့ၣ်ဝၤဘၢက့ၤတၢ်ဟးလီၢ်အပူၤဒီး ဟီၣ်ခိၣ်သ့ၣ်နၤသ့ၣ်ဝံၤခဲလၢာ်ခဲဆ့ဘျီဒုန့ၣ် အတံၢ်သီစ့ ပ့ၣ်သီခါဒီး သီခါဟဲကၠီၤလီၤလၢအတံၢ်သီစ့ဟံၣ်ဘျီဒုန့ၣ် ပယ့ၢ်ယိၣ်တယါနၤန့ၣ်လီၤ. တုၤလၢသီခါရိးထီၣ်တၢ်ထုကဖၣ် ရိးထီၣ်ပယံာ်သ့ၣ်ဝံၤဘျီဒုန့ၣ် မုၢ်အါဒိၣ်မးလံတဂၤ အတူၢ်ဘၣ်ဒ်သိးဒီး အသူၣ်အသးဖှံထီၣ်ဘျီဒုန့ၣ် တူၢ်ဘၣ်ဒ်သိးဒီးတၢ်ပျံၤတၢ်ဖုးသ့ၣ်တဖၣ်ဟးထီၣ်ဝံၤလၢအသးပူၤန့ၣ်လီၤ. ဘျီဒုန့ၣ် ဖဲန့ၣ် အဝဲသ့ၣ်ဖှံဝဲဒၣ်အဟံၣ်ကရၢၢ်ဝးဝးန့ၣ် ဖှံလီၤဝဲဒၣ်ဒီး မ့ၤအူမ့ၤခွဲၣ်ဒီးထံအူဒီးလုၢ်အူသ့ၣ်ဒီး နီၢ်ဟးထီၣ်ကွံာ်တၢ်တဂ့ၤတဝါဘၣ်လၢ အိၣ်လၢအဟံၣ်ပူၤန့ၣ်လီၤ. ယၤဒီးနီၤ သ့ၣ်လၢအန့ၢ်လၢချံအလိၤသ့ၣ်တဖၣ်မးနီၤ, သ့ၣ်လၢအတ့ထီၣ်ဃာ် အတၢ်ဟးလီၢ်အကုၢ်လီၤဂ့ၤအရိၣ်လီၤဂ့ၤဝဲဒၣ်သ့ၣ်တဖၣ်အံၤန့ၣ် အပာ်လၢဟံၣ်ပူၤတဘူၣ်လၢၤဘၣ်. အဃိသတးဒီးတံသီၣ်စ့ၣ်န့ၣ် အဝဲပာ်လီၤအသးလၢအကထိၣ်ထွံလီၤက့ၤ သ့ၣ်ဘၣ်သ့ၣ်တဖၣ်အံၤလၢ ထံကျါလီၤယၤဒီး တံသီၣ်စ့ၣ် တဲထီၣ်ဝဲဒၣ်လၢ ဖဲနတုၤတပူၤလၢ်လၢ် နအိၣ်မုာ်အိၣ်ခုၣ်ဘၣ်ဒၣ်ဝဲ, တၢ်မ့ၢ်သး မ့မ့ၢ်လၢယဟံၣ်ဒုး တဘၣ်အိၣ်တဂ့ၤ, တဘၣ်အိၣ်လၢယဟံၣ်တဂ့ၤယၤဒီး တံသီၣ်စ့ၣ်န့ၣ် ကဒိးထီၣ်တၢ်တဲထီၣ်တၢ်ဒ်န့ၣ်ဝံၤဒီး ထိၣ်ထွံလီၤသ့ၣ်ဘၣ်သ့ၣ်တဖၣ်အံၤလၢထံဖိကျိပူၤန့ၣ်လီၤ. သ့ၣ်သ့ၣ်တဖၣ် လီၤထွံပိာ်ထံဖိကျိလီၤယွၤအခံဘျီဒုန့ၣ် မုၢ်ဂၤဒိးမၢ်လ့တဂၤ ကွၢ်ထွဲသ့ၣ်သ့ၣ်တဖၣ်အံၤလီၤထွံဒီး မုၢ်ဂၤဒိးမၢ်လ့ ကသါတဖိလီၤဖးထီတထံၣ်န့ၣ်လီၤ. ဘၣ်ဆၣ်သနာ်က့ အတံသီၣ်စ့ၣ်ဒီး အမါ ဆိကမိၣ်ဝဲဒၣ်လၢအထိၣ်ထွံလီၤသ့ၣ်ဘၣ်သ့ၣ်တဖၣ်အံၤလၢထံကျါလံအဃိသတးဒီး ကအိၣ်ဘၣ်က့ၤမုာ်မုာ်ခုၣ်ခုၣ် အ့အ့စ့စ့လီၤယၤဒီး သနာ်က့သ့ၣ်န့ၣ် အတမ့ၢ်ဒ်န့ၣ်ဘၣ်. တၢ်သ့ၣ်တဖၣ်အံၤန့ၣ် အကစးထီၣ်သးအခါအံၤလီၤ. ဘၣ်တနၤန့ၣ် ထိးဘ့ၣ်အသဝီတဖျၢၣ်အံၤ အိၣ်မုာ်အိၣ်ခုၣ်ဝဲဒၣ်လၢတၢ်ခံးအကျါန့ၣ်လီၤ. ဘၣ်ဆၣ်သနာ်က့ တၢ်မၤဟးဂီၤကွံာ် ထိးဘ့ၣ်အသဝီတဖျၢၣ်အံၤအိၣ်တခါ, တၢ်ဝဲန့ၣ်ဟီဒုန့ၣ် တဲပြဲၣ်မုၢ်မိၢ်ဒၢ ခီဖျိလၢအထူၣ်ဖျဲးထီၣ်လၢတၢ်ဟးလီၢ်ပူၤလၢသ့ၣ်သ့ၣ်တဖၣ်အံၤအပူၤအဃိသတးဒီး တဲပြဲၣ်မုၢ်မိၢ်ဒၢတဒုအံၤန့ၣ် စးထီၣ်လီၤတၢ်မၤတၢတၢ်လၢသဝီဒီတဖျၢၣ်အပူၤန့ၣ်လီၤ. မုၢ်နၤခီ 8 နၣ်ရံၣ်ဘၣ်တထံၣ်ဃီန့ၣ် ပှၤကရီကဒါပ့ၤပှၤဟံၣ်ပဲတြီ, ပှၤအူပ့ၤဝံၤပနဲဘျီဒုန့ၣ် ပှၤအိၣ်ကစုလၢပှၤဟံၣ်ပူၤန့ၣ်လီၤ. မတဂၤမးဟးထီၣ်လၢဟံၣ်ချၢတဘူၣ်ဘၣ်. ပှၤသဝီဖိသ့ၣ်တဖၣ် အဘၣ်တူၢ်ဝဲဒၣ် တၢ်ပီၢ်အဟံၣ်ဒူၣ်ကပၤသီၣ်, တၢ်စံၣ်ပာ်တရံးအဟံၣ်, တၢ်ကအံၣ်ကအိၣ်, တၢ်ကအုကစွါ, တၢ်ဟီၣ်တၢ်ယၢၤသ့ၣ်တဖၣ် ကိးနၤဒဲးကိးနၤဒဲးဃၣ်ဃၣ်အဃိသတးဒီး ဖိဒံဖိသၣ်သူၣ်က့သးပှၢ် ကိးဒံကိးဂၤဒဲးန့ၣ် ပျံၤတၢ်တနီၤနီၤတရဲၣ်ရဲၣ်န့ၣ်လီၤ. မ့ၢ်ဝံၤလီၤဒုန့ၣ် ပှၤသဝီဖိတဲပၠးဝဲဒၣ် တဲပြဲၣ်မိၢ်ဒၢတဒုအံၤန့ၣ် အဟဲဝၢ်လီၤလၢပှၤဟံၣ်ဖီလာ်, ပှၤဟံၣ်ခီၣ်မ့ၢ်ထီန့ၣ်မ့ၢ်နီၤ, ဝၢ်လီၤလၢပှၤဟံၣ်ဖီလာ်လီၤဒုန့ၣ် အဝဲကွၢ်ကၠိထီၣ်တၢ်လၢ သ့ၣ်ဘၣ်ကဆိးမ့ၢ်နီၤ, အဝဲကွၢ်ထီၣ်တၢ်လၢသ့ၣ်ဘၣ်ကဆိးလီၤဒုန့ၣ် အဟးဃုကွၢ်တၢ်တခါခါနၤ, ဒ်သိးဒီးနအိၣ်လၢဟံၣ်ပူၤ ပှၤအိၣ်လၢဟံၣ်ဖီလာ်လီၤဒုန့ၣ် ပှၤကွၢ်ကၠိထီၣ်နၤလၢ သ့ၣ်ဘၣ်အဟိကဆိးသ့ၣ်န့ၣ်မ့ၢ်နီၤ, ယကန့ၣ်ယါဒီး တဲပြဲၣ်မုၢ်တဒုအံၤနၤအံၤသ့ၣ်န့ၣ် အဝၢ်လီၤလၢပှၤဟံၣ်ဖီလာ်လီၤဒုန့ၣ် အကွၢ်ကၠူၣ်ထီၣ်ပှၤကန့ၣ်မ့ၢ်နီၤ. ပှၤသဝီဖိတဲထီၣ်ဝဲဒၣ်လၢအလီၤပျံၤဒိၣ်ကတၢၢ်တခါဒံးဟီဒုန့ၣ် မ့မ့ၢ်လၢအနီၢ်ခိအမိၢ်ပှၢ်ဟီဒုန့ၣ် ဖျိးလၢအမဲာ်ညါမ့ၢ်နီၤ, အခိၣ်သၣ်ဃံဟီဒုန့ၣ် အိၣ်တ့ၢ်လၢတၢ်လီၢ်ခံတစဲးဖိဘျီဒုန့ၣ် အဟးကွၢ်တၢ်မ့ၢ်နီၤ, အခိၣ်သၣ်ဃံန့ၣ် ဟးဃုကွၢ်တၢ်လၢအစ့ၢ်အထွဲ ဃၣ်ကွၢ်လီၤတၢ်လၢတၢ်လီၢ်ခံသ့ၣ်ကန့ၣ်မ့ၢ်နီၤ. မ့မ့ၢ်လၢ မုၢ်ဂၤဒိးမၢ်လ့ဒီးအတံသီစ့ၣ်သ့ၣ် အဟံၣ်ဒု အနးကတၢၢ်လီၤနၤ. အဝဲသ့ၣ်ဒီမါဝၤ ဘၣ်ထံၣ်ဒီးတဲပြဲၣ်မုၢ်မိၢ်ဒၢတဒုအံၤ မးမးလီၤနီၤ. မ့ၢ်တုၤလီၤလၢမုၢ်နၤခီလံန့ၣ် အဝဲသ့ၣ်မ့ၢ်စိလီၤကွၢ်တၢ်လၢဟံၣ်ဖီလာ်န့ၣ်နီၤ, လၢသ့ၣ်ဘၣ်ကဆိးန့ၣ်မ့ၢ်နီၤ, မ့ၢ်စိလီၤကွၢ်တၢ်လၢတၢ်ဖီလာ်လၢသ့ၣ်ဘၣ်ကဆိးန့ၣ် ထံၣ်တဲပြဲၣ်မုၢ်မးမးလီၤ. တဲပြဲၣ်မုၢ်တဒုအံၤန့ၣ် အခိၣ်သၣ်ဃံအိၣ်တီၢ်လၢလီၢ်ခံတစဲးဖိဘျီဒုန့ၣ် အခိၣ်သၣ်ဃံတဖျၢၣ်န့ၣ် ကွၢ်ထီၣ်တၢ်လၢသ့ၣ်ဘၣ်ကဆိးဒီး ကွၢ်ထံအဝဲသ့ၣ်ဒီမါဝၤခံဂၤအံၤန့ၣ်လီၤ. ဝၤ, ဝၤသီစ့ၣ်, နကွၢ်ပၠးဝဲတထံၣ်ဧါ, အခိၣ်သၣ်ဃံတဖျၢၣ်န့ၣ်ဧါ, အိၣ်တီၢ်လၢအလီၢ်ခံဘျီဒုန့ၣ် အကွၢ်ထီၣ်ပှၤလၢသ့ၣ်ဘၣ်ကဆိးန့ၣ် နကွၢ်ပၠးဝဲတထံၣ်ဧါ. ဝၤဧၢ, လၢယပျံၤတၢ်ညါယကသံလီၤ. မုၢ်ဂၤဒိးမၢ်လ့ ပျံၤတၢ်ဒိၣ်တလၢအဃိသတးဒီး တနီၤနီၤတရဲၣ်ရဲၣ်လၢယၢ်ကတၢၢ်လၢ်ပူၤန့ၣ်လီၤ. မူခိၣ်စူၤမူခိၣ်လီၤတၢ်ဂၢၢ်တၢ်ကျံကလံၤဟဲဘၣ်ဆၣ်သနာ်က့ မုၢ်ဂၤဒိးမၢ်လ့တဂၤ ကပၢၤကန့ၢ်ခးလၢယၢ်ကတၢၢ်လၢ်ပူၤန့ၣ်လီၤ. မ့မ့ၢ်လၢတံၤသီၣ်စ့ၣ်ဟီဒုန့ၣ် ဆိကမိၣ်ထီၣ်ဝဲဒၣ်လၢ ခီဖျိလၢယတၢ်ကမၣ်အဃိသတးန့ၣ် တၢ်ကဲထီၣ်သးကကၢ်အံၤ, ခီဖျိလၢယဟးက့ၤကၠီၤဘၣ်သ့ၣ်သ့ၣ်တဖၣ်အံၤအဃိသတးဒီး ကဲထီၣ်က့ၤတၢ်ကီတၢ်ခဲလၢပဂီၢ်လံ. တံၤသီၣ်စ့ၣ်တဂၤ ပျံၤတၢ်တခီခီ, ရိထီၣ်သီခါတၢ်ထုကဖၣ်တခီခီန့ၣ်လီၤ. သနာ်က့သ့ၣ်န့ၣ် တဲပြဲၣ်မုၣ်မိၢ်ဒၢတဂၤအံၤ အတပျံၤသီခါတၢ်ထုကဖၣ်ဘၣ်. မ့ၢ်ဘျီဒုန့ၣ် တဲပြဲၣ်မုၣ်အမိၢ်ဒၢတဒုအံၤန့ၣ် အလီၤတၢ်န့ၣ် တမ့ၢ်အလီၤတၢ်ယိယိဖိဘၣ်. အလီၤတၢ်န့ၣ် အသီၣ်ဃာ်ဝဲဒၣ်ဒီးဆ့ကၤအလွဲၢ်ဘီ, ကူဃာ်ဒီးအနံၣ်အလွဲၢ်သူ, အမ့ၢ်ဟးထီၣ်ဟးလီၤလၢပှၤဟံၣ်ဖီလာ်မ့ၢ်ဟဲလံန့ၣ် တၢ်နၢအုၣ်ယၤသိးဒီးညၣ်နၢအုၣ်, မ့ၢ်ဘျီဒုန့ၣ် တၢ်နၢစုယၤသိးပှၤသွံၣ်, မ့ၢ်ဘျီဒုန့ၣ် တၢ်နၢပိာ်ယၤသိးဒီး ပှၤလီၤအုးလၢထံထီၣ်ပိာ်ဘျီဒုန့ၣ် နၢပိာ်န့ၣ်လီၤနီၤ. ပှၤဒူဖိသဝီဖိသူၣ်ဘီၣ်သးစၢ်အခိၣ်သ့ၣ်မးနီၤ, အဝဲသ့ၣ်ပာ်ဖှိၣ်ထီၣ်လိာ်သးဘျီဒုန့ၣ် အိၣ်ခိးကွၢ်တဲပြဲၣ်မုၣ်တဒုအံၤဧါဒီး အဝဲသ့ၣ်မ့ၢ်အိၣ်ခိးကွၢ်ဒ်န့ၣ်န့ၣ် အဝဲသ့ၣ်ဘၣ်ကွၢ်ကၠိလၢအယံၤလီၤနီၤ. တဲပြဲၣ်မုၣ်တဒုအံၤ အဟးန့ၣ် တမ့ၢ်ကၢ်သိးဒီးပဟးခီၣ်တခါဘၣ်တခါတမ့ၢ်ဘၣ်နီၤ. အကွၢ်ကၠိလၢအယံၤန့ၣ် ဖျါကၢ်သိးဒီးတဲပြဲၣ်မုၣ်တဒုအံၤ အခီၣ်န့ၣ်တဘၣ်ဒီးဟီၣ်ခိၣ်ဘၣ်. လီၤဂာ်ကၢ်သိးဒီးအဒ်လၢကလံၤကျါန့ၣ်လီၤ. ပှၤသူၣ်ဘီၣ်သးစၢ်သ့ၣ်တဖၣ်ပာ်ဖှိၣ်ထီၣ်လိာ်သး မ့ၢ်ကဖီၣ်ဘီသိၣ်ဧါ ကဖီၣ်ကဆီဧါ, တုၤလၢတပှၢ်ကတၢၢ်လီၤဒုန့ၣ် တၢ်ဟဲတုၤလၢအကပၤလီၤဒုန့ၣ် အဝဲသ့ၣ်ဟိးမးတဘူၣ်ဘၣ်ဒီး ကသါမးတဘူၣ်ကဲလိာ်ဘၣ်. တဘျီညါအံၤန့ၣ် ထိန်ပင်သဝီတဖျၢၣ်အံၤ မ့ၢ်တုၤလီၤလၢမုၢ်နၤခီလံန့ၣ် ဘှ့ၣ်ညါဘှ့ၣ်ပြံ, ဘှ့ၣ်ညါန့ၣ် ဘှ့ၣ်ဒိၣ်မ့ၢ်ဒံး တၢ်သွၣ်ခိၣ်ဒံးန့ၣ်လီၤ. ပှၤသဝီဖိသ့ၣ်န့ၣ် ပ့ၤသီခါ ယိၤပယံာ် ဖှံဟံၣ်ကရၢၢ်ဒီးမ့ၣ်အူထံအူ လုၢ်အူ တၢ်သ့ၣ်တဖၣ်အံၤန့ၣ် န့ၢ်တဘျီအဂီၢ်လီၤ, တကၠိၢ်တလီၢ်အဂီၢ်လီၤ. မ့ၢ်ယံာ်ထီၣ်ခံသီသၢသီန့ၣ် ဘၣ်က့ၤအလီၢ်လီၤ. တဲပြဲၣ်မုၣ်မိၢ်ဒၢပၢၢ်ထီၣ်ဒီးလံ. တုၤလၢအမ့ၢ်ပၢၢ်ထီၣ်ကဒါအံၤကကန့ၣ်န့ၣ် အလီၤတၢ်မၤတၢတၢ်ဆူၣ်ဒိၣ်ထီၣ်မ့ၢ်ဒံးအလီၢ်ဒံးန့ၣ်လီၤ. ဆၢကတီၢ်ဖဲန့ၣ်အခါန့ၣ် တဲဝဲဒၣ် ပှၤကၠိဖိကဖးလံာ်အဂီၢ်မးန့ၣ် ဘၣ်ကိးကသါဘၣ်ပျံၤဘၣ်ဖုးပၠးတၢ်ဒံးနီၤ. နီၢ်လၢအတဲပၠးက့ၤတၢ်တဂၤအံၤနၤအံၤသ့ၣ်န့ၣ် တဲဝဲဒၣ်တုၤလၢအခါအံၤမးန့ၣ် တဲပြဲၣ်မုၣ်မိၢ်ဒၢတဂၤအံၤ အက့ၢ်အဂီၤတဟးထီၣ်လၢအမဲာ်ချံပူၤဒံးဘၣ်. မ့ၢ်နီၣ်ထီၣ်ဘၣ်က့ၤ မ့ၢ်ဆိကမိၣ်ထီၣ်ဘၣ်က့ၤ မ့ၢ်ဘၣ်ဆၢဘၣ်တီၢ်တဘျီလၢ်လၢ်န့ၣ် ထံၣ်တမှံထီၣ်ဘၣ်က့ၤ တဲပြဲၣ်မုၣ်မိၢ်ဒၢတဂၤအက့ၢ်အဂီၤအမဲာ်အနါထီဘိန့ၣ်လီၤ. မ့ၢ်ဘျီဒုန့ၣ် ပှၤကၠိဖိ ကွဲးလံာ်မ့ၣ်ထံခဲဒၣ်စၢၣ်ဘိသ့ၣ်မ့ၢ်လီၤတဲာ်လၢသ့ၣ်ဘၣ်ကဆိးန့ၣ် အဝဲသ့ၣ်လဲၤစံၣ်လီၤထၢတဘူၣ်နီတဂၤဘၣ်. ဘၣ်မနုၤဃိလဲၣ် ပှၤကၠိဖိသ့ၣ်ဖိဒံဖိသၣ်သ့ၣ် အဝဲသ့ၣ်ပျံၤတၢ်လံတမ့ၢ်ဧါ. မ့ၢ်တဲပြဲၣ်မုၣ်တဒုန့ၣ် ကအိၣ်ဘၣ်ဖုးလၢဟံၣ်ဖီလာ်ဝဲ မ့ၢ်တုၤလီၤလၢမုၢ်နၤခီန့ၣ် ကစံၣ်လီၤထၢစၢၣ်ဘိမ့ၣ်ထံလီၤတဲာ်န့ၣ်တဲတဂ့ၤ. လၢဃုာ်ဒီးပှၤသူၣ်က့သးပှၢ်ဖိဒံဖိသၣ်မုၢ်လံၤမုၢ်ပှၢ်လၢကၠီပျီ ကစံၣ်လီၤဆံၣ်ဆါမးန့ၣ် စံၣ်လီၤဆံၣ်ဆါတဘူၣ်ဘၣ်. အဝဲသ့ၣ်ဘၣ်စီၣ်ဂၤဘၣ်ပာ်ဂၤဒီး တၢ်ဘူတၢ်ဒၢတၢ်ခွဲးဆံၣ်ဒၢသ့ၣ်မနုၤသ့ၣ် ခဲလၢာ်ခဲဆ့န့ၣ်လီၤယၤဒီးနီၤ. တဲပြဲၣ်မုၣ်မိၢ်ဒၢအတၢ်လီၤတၢ်အံၤန့ၣ် မ့ၢ်တုၤလီၤလၢမုၢ်နၤခီန့ၣ် ဟးတရံးလၢသဝီပူၤ သဝီကျဲခၢၣ်သးန့ၣ် အဝဲဟးညါန့ၣ် ဟးဆဲးထူပၠးဒီးကီၢ်ထုးထုးထုး. တဲပြဲၣ်မုၣ်ဟးဆဲးထူကီၢ်သီၣ်အံၤန့ၣ် တဲဝဲဒၣ် ဘၣ်ဒီးဟူညီဒီတသဝီလၢာ် ပှၤဒူဖိသဝီဖိသ့ၣ်တဖၣ် အပ့ၤဃာ်ပဲတြီ ခးတံၢ်ဃာ်အဟံၣ်ပဲတြီဒီးဘိနာ်က့ၤသ့ၣ်န့ၣ် မ့မ့ၢ်လၢတၢ်ချၢတကပၤန့ၣ်ဧါ, မ့ၢ်တၢ်ဟဲဝးတၢ်သီၣ်ညါကြးကြးမးနီၤ. မ့ၢ်လီၤဒုန့ၣ် အစုမ့ၢ်ဖးထီသ့ၣ်တဖၣ်န့ၣ် ဟးဂီၤထီၣ်လၢသ့ၣ်ဘၣ်ကဆိးသ့ၣ်နီၤ. မ့ၢ်လီၤဒုန့ၣ် ဟံၣ်ဒူၣ်ကပၤကဆိးသ့ၣ် ဟံၣ်ဒူၣ်ကဆိးသ့ၣ်နၤသ့ၣ်ယါဒီးနီၤ ဟးဂီၤထီၣ်ဝဲအစုမ့ၢ်သ့ၣ်နၤသ့ၣ်လၢဟံၣ်ပူၤဟံၣ်ကဆိးဆိးဟံၣ်ကတ့ၤတ့ၤသ့ၣ်တဖၣ်န့ၣ်ယါဒီးနီၤ. မ့ၢ်ဘျီဒုန့ၣ် တကးဒံးဘၣ်န့ၣ် ပှီဟံၣ်ဒူၣ်ကပၤန့ၣ် ပှီဘီဘီဘီ ကဒံကဒါသီၣ်ထီၣ်ဒီးလံ ကြီကြီကြီ မကၠီမကၠီတၢ်စံၣ်သီၣ်ဖီဖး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 . ကဒံကဒါပၢၢ်ထီၣ်ဒီးလၢဟံၣ်ဖီလာ် ကွၢ်ကၠိထီၣ်ဒၣ်လၢသ့ၣ်ဘၣ်ကဆိးန့ၣ်နီၤ. တဘျီတခီၣ်န့ၣ် တဲဝဲဒၣ် လီၤဂာ်ကၢ်သိးဒီး ပှၤဆ့ၣ်နီၤကသါလၢဟံၣ်ဖီလာ်တဂၤဂၤ, ကသါညါန့ၣ် တမ့ၢ်ကသါကယီကယီဘၣ်, လီၤဂာ်ကၢ်သိးဒီးကျီၢ်ကသါသီၣ်န့ၣ် သီၣ်ညါ ဟၢ မ့ၢ်တုၤလီၤလၢမုၢ်နၤခီ 7 နၣ်ရံၣ်လံန့ၣ် ထံဘ့ၣ်သဝီလၢအမုာ်အခုၣ်ဃံလၤတဖျၢၣ်အံၤန့ၣ် ကဲထီၣ်က့ၤဒီး လီၤဂာ်က့ၤဒ်သိးဒီး တၢ်သွၣ်ခိၣ်အသိးန့ၣ်လီၤ. တၢ်ဘှ့ၣ်တၢ်ဘှီၣ် မ့ၣ်အူတဖျၢၣ်မးတကပီၤလၢၤဘၣ်ဒီး အိၣ်ညါခ့ယုၢ်န့ၣ်လီၤ. အဝဲသ့ၣ်ပျံၤတၢ်ညါန့ၣ်နီၤ လုာ်ထီၣ်ဃာ် ကးဘၢထီၣ်ဃာ်ယၢ်ဒီးခိၣ်သၣ်ဃံ မ့ၢ်လီၤဒုန့ၣ် ထုကဖၣ်သးကမဲာ်သးကမီၤထီၣ်သီခါတၢ်ထုကဖၣ်သ့ၣ်လၢယၢ်ကတၢၢ်လၢ်န့ၣ်လီၤ. မတဂၤမးလဲၤလိာ်သးဟံၣ်ခီလိာ်သးဟံၣ်တဘူၣ်ဘၣ်. မ့မ့ၢ်လၢအတံၤသီၣ်စ့ၣ်ဟီဒုန့ၣ် လၢအဃိတၢ်ကဲထီၣ်သးဒ်အဃိသတးဒီး ပျၢ်မဲာ်ပျၢ်နါလၢသဝီပူၤ ပျၢ်မဲာ်ပျၢ်နါလၢပှၤဒူဖိသဝီဖိသ့ၣ်တဖၣ်မးန့ၣ် တဘူၣ်လၢၤဘၣ်နီၤ. ခီဖျိလၢအဃိလီၤယၤဒီးနီၤ တၢ်ကဲထီၣ်သးဒ်အံၤန့ၣ် လၢလုၢ်အူ ထံအူ သိအူ မ့ၤခွဲးအူသ့ၣ်တဖၣ်န့ၣ်န့ၣ် အတူၢ်တစိၤဖိလီၤ. သီခါမ့ၢ်က့ၤတလၢထီၣ်တသီခံသီန့ၣ်န့ၣ် တဲပြဲၣ်မုၣ်မိၢ်ဒၢတဒုအံၤန့ၣ် ဟဲပၢၢ်ထီၣ်ဒီးလံ. တုၤလၢမ့ၢ်ပၢၢ်ထီၣ်ဘျီဒုန့ၣ် မၤတၢ်မၤလီၤတၢ် ဒိၣ်မ့ၢ်ဒံးအလီၢ်ဒံး ထံဘ့ၣ်သဝီတဖျၢၣ်အံၤ ထံဘ့ၣ်သဝီတဖျၢၣ်တၢ်ပျံၤတၢ်ဖုး တုၤထီၣ်လၢအကတၢၢ်ကတၢၢ်လၢာ်လံ. ဖဲလၢပှၤဘၣ်ပျံၤဘၣ်ဖုးတၢ်အဆၢကတီၢ်နီၤ ဖဲလၢပှၤလဲၤပှၤက့ၤတဘူၣ်ဘၣ်အဆၢကတီၢ်န့ၣ် ပှၤမိၢ်ဒၢအိၣ်တဂၤက့ၤ တဲဝဲဒၣ်လၢသဝီပူၤန့ၣ် အဒီးအတၢ်မုၢ်နံၤမုၢ်သီတုၤဂီၤလံက့ၤ လၢကဘၣ်အိၣ်ဖျဲၣ်လီၤဖိလီၤ. ဆၢကတီၢ်ဘၣ်လၢကအိၣ်ဖျဲၣ်လီၤလီၤ. ဖဲန့ၣ် အံမ့ၤမုၣ်မ့ၢ်နီၤ ဝိစွဲ အံမ့ၤမုၣ်လၢဒုးအိၣ်ဖျဲၣ်ပှၤဖိသ့ၣ်တဖၣ်န့ၣ် လဲၤဒုးအိၣ်ဖျဲၣ်အီၤ ဘ့ၣ်န့ၢ်အဖၢန့ၣ်မ့ၢ်နီၤ ပှၤမၤန့ၢ်အီၤအမျိုးမျိုး သနာ်က့သ့ၣ်န့ၣ် လီၤလီၤဆီဆီနၤ တဲဝဲဒၣ် အဆှုအဖိလဲၤလၢအသးဆူၣ်ထီၣ်ပှဲၤပှဲၤနၤအံၤသ့ၣ်န့ၣ် အဖိတဖျိးထီၣ်ဘၣ်, အဖိတဟးထီၣ်လၢတၢ်ချၢဘၣ်နၤ. မ့ၢ်ဘျီဒုန့ၣ် ပှၤရိးထီၣ် အ့ၣ်ကူလံမၤလၣ်အသိးန့ၣ်မ့ၢ်နီၤ, တၢ်လၢအ့ၣ်ကူလံမၤလၣ်အသိးန့ၣ်နီၤ, အ့ၣ်ကူလံမၤလၣ် တၢ်ထုကဖၣ်န့ၣ်န့ၣ် နမ့ၢ်ရိးလၢပှၤဒၢကီ ပှၤအိၣ်ဖျဲၣ်ပှၤဖိကီန့ၣ်န့ၣ် နမ့ၢ်ရိးထီၣ်အ့ၣ်ကူလံမၤလၣ်အတၢ်ထုကဖၣ်န့ၣ် အိၣ်ဖျဲၣ်လီၤဘၣ်ညီလီၤ. ဘၣ်တနီၤနီၤဒုန့ၣ် ဟံးန့ၢ်ထံတခွးလီၤဒုန့ၣ် ထုကဖၣ်လီၤ အ့ၣ်ကူလံမၤလၣ်အတၢ်ထုကဖၣ်ဖဲထံအကျါလီၤဒုန့ၣ် ဒုးအီလီၤပှၤမိၢ်ဒၢလီၤဒုန့ၣ် ပှၤမိၢ်ဒၢအိၣ်ဖျဲၣ်လီၤဘၣ်ညီလီၤယၤဒီး သနာ်က့သ့ၣ်န့ၣ် တဲဒၣ် မ့မ့ၢ်လၢပှၤမိၢ်ဒၢတဂၤအံၤဒု တန့ၢ်ဘၣ်စ့နၤ, ပှၤရိးညါန့ၣ် အ့ၣ်ကူလံမၤလၣ်အသိးမ့ၢ်ဂ့ၤ သဝီသးပှၢ်သ့ၣ်မနုၤသ့ၣ်ဆိကမိၣ်လၢအီၤ ခီဖျိလၢပဝဲဒၣ် ပကဲပှၤကညီယါအံၤ ပရိးယါအံၤဒု အတတုၤထီၣ်ထီၣ်ဘးဘၣ်ယါဒီးနီၤ အထုးကၠီတအိၣ်အါဘၣ်ယါဒီး ပ့ၤနီၤလၢသီခါ, မ့ၢ်သီခါရိး အ့ၣ်ကူလံမၤလၣ်အတၢ်ထုကဖၣ်န့ၣ်မ့ၢ်နီၤ သီခါရိးညါန့ၣ် အိၣ်ဂီၢ် 20, 30, 10 အဂီၢ်လၢအကယၤနၤအံၤသ့ၣ်န့ၣ် တအိၣ်ဖျဲၣ်ဘၣ်န့ၣ် တအိၣ်ဖျဲၣ်ဘၣ်လီၤနၤ, ဃးဃ့နၤ မိၢ်ဒၢတဂၤအံၤ တၢ်တနၤဃီဃီန့ၣ် ပှၤအိၣ်လၢယိၤကီၢ်ဟးက့ၤတဂၤ, ခီဖျိလၢအဟးက့ၤစဲၤခံအဃိသတးဒီး အဘၣ်ဟးက့ၤအသဝီဒီး ကါအူပတုာ်အဘၢၣ်စၢၤန့ၣ်မ့ၢ်နီၤ, အသဝီဒီးကါအူပတုာ်အဘၢၣ်စၢၤန့ၣ် အဘၣ်ဟးက့ၤဟးအံၤတခီ အတသ့ၣ်ညါတၢ်နီတမံၤဘၣ်. သဝီတဖျၢၣ်အံၤတဲပြဲလီၤတၢ်ဆူၣ်မးန့ၣ် အဝဲတသ့ၣ်ညါတၢ်နီတမံၤဘၣ်. တုၤလၢအဟးက့ၤတုၤလၢ ပှၤအိၣ်ဖျဲၣ်ဖိဟံၣ်ကပၤမးဒီး အဝဲထံၣ်ပိာ်မုၣ်တဂၤ တၢ်ဟးဖၠးဖဲဟံၣ်တဖျၢၣ်အံၤအကပၤန့ၣ်လီၤ. ပိာ်မုၣ်လၢအဟးဖၠးဖဲဟံၣ်ကပၤတဂၤအံၤန့ၣ် အသီဃာ်ဒီးဆ့ကၤမိၢ်ဒၢအလွဲၢ်အဘီ ဒီးနံၣ်အလွဲၢ်အသူ ပိာ်မုၣ်မိၢ်ဒၢတဂၤအံၤ ဟးအူတရံးဝဲဒၣ် ဟးဆှၣ်ဝဲဒၣ်ဟံၣ်တဖျၢၣ်အံၤ ဝးဝးန့ၣ်လီၤ. ပှၤအိၣ်လၢယိၤကီၢ်ဟးက့ၤတဂၤအံၤန့ၣ် အဝဲကွၢ်ယၤဒီးနီၤ ပိာ်မုၣ်တဂၤအံၤနုာ်လီၤလၢဟံၣ်ဖီလာ်တပျၢ်ပျၢ် ဟးထီၣ်လၢဟံၣ်ချၢတပျၢ်ပျၢ် ဆှၣ်တရံးဟံၣ်တပျၢ်ပျၢ် အဝဲကွၢ်ထံကွၢ်ဆးလၢတၢ်လီၤကမၢကမၣ်ပူၤလၢတၢ်လီၤတမၠီပူၤမ့ၢ်နီၤ လၢတၢ်လီၤတိၢ်လီၤဆီပူၤယၤဒီး အဝဲကွၢ်လဲၤလၢ်နၤ အဝဲတသ့ၣ်ညါယဘၣ်မ့ၢ်တဲပြဲၢ်မုၢ်ဧါ မ့ၢ်မနုၤဒုလဲၣ်ယါဒီးနီၤ. ပှၤဟးက့ၤလၢယိၤကီၢ်တဂၤအံၤန့ၣ် အဝဲအိၣ်သဒၢသးဒီးသ့ၣ်တခိၣ်ဘျီဒုဒီး တၢ်ပိာ်မုၣ်မိၢ်ဒၢတဂၤအံၤ မ့ၢ်အမါက့မနုၤဒ်လဲၣ်ယါဒီးနီၤ. အိၣ်တကၠိၢ်ဘျီဒုန့ၣ် တဲဝဲဒၣ် တဲပြဲၢ်မုၣ်မိၢ်ဒၢန့ၣ်န့ၣ် ဆှၢတရံးဟံၣ်ဝံၤဘျီဒုဒီး ဟးထီၣ်က့ၤလၢဟံၣ်လီၢ်ခံတကပၤန့ၣ်လီၤ. လၢတဲပြဲၢ်မုၣ်ဟးထီၣ်လၢဟံၣ်လီၢ်ခံတထံၣ်ဃီန့ၣ် ဟးထီၣ်ကွံာ်ဖဲဟံၣ်တဖျၢၣ်အံၤ အခီၣ်ထံးတထံၣ်ဃီန့ၣ် ဖိသၣ်ဟီၣ်သီၣ်ထီၣ် ငွဲ ငွဲ တထံၣ်ဃီန့ၣ်လီၤ. ဖိသၣ်ဖိတဂၤအံၤန့ၣ် ပှၤရိးညါန့ၣ် အ့ၣ်ကိလံမၤလၢအသိး, သီခါအီၤဒီးရိးအ့ၣ်ကိလံမၤလၢအသိး, ပှၤဒုးအီညါမ့ၢ်ထံအူဧါမနုၤဒ်လဲၣ် ကၢ်သိးဒီးအိၣ်ဖျဲၣ်လီၤကန့ၢ်အဂီၢ်န့ၣ် အံၤမ့ၢ်မုၢ်ညါန့ၣ် ဟဲညါခံဂၤဂၤသၢဂၤဂၤ အိၣ်ဖျဲၣ်တန့ၢ်ဘၣ်န့ၣ်တန့ၢ်ဘၣ်လီၤ. ဘၣ်ဆၣ်သနာ်က့ တုၤလၢတဲပြဲၢ်မုၣ်မိၢ်ဒၢတဂၤအံၤ ဟးထီၣ်ကွံာ်လၢအဟံၣ်ခီၣ်ထံးမးဒီး ဖိသၣ်ဖိတဂၤအံၤ အိၣ်ဖျဲၣ်လီၤန့ၢ်တထံၣ်ဃီန့ၣ်လီၤ. မၤကဒီးလၢခံတနံၤဂီၤခီမးဒီး ကၠီလၢအဟးက့ၤလၢယိၤကီၢ်တဂၤအံၤန့ၣ် တဲပၠးတၢ်လၢအထံၣ်ဘၣ်သ့ၣ်တဖၣ်လၢပှၤသဝီဖိန့ၣ်လီၤ. ဖဲန့ၣ်မးဒီး ပှၤဒူဖိသဝီဖိသ့ၣ်တဖၣ် ဆိကမိၣ်ထံကၠီၣ်ထံသးဒီး အဝဲသ့ၣ် စူၤကံၢ်ထီၣ်ခိၣ်ကဖီနၢ်ကဖီထီၣ်န့ၣ်လီၤ. မ့ၢ်ဘျီဒုန့ၣ် ပှၤဒူဖိသဝီဖိသ့ၣ်တဖၣ် တဲကဒီးဝဲဒၣ်လၢ ခီဖျိလၢအအိၣ်အဃိသတးန့ၣ် ပှၤကအိၣ်ဖျဲၣ်ဖိန့ၣ် အအိၣ်ဖျဲၣ်တန့ၢ်ဘၣ်. ဘၣ်ဒီးပှၤမိၢ်ဒၢကၢ်သိးအီၤသ့ၣ်တဖၣ်န့ၣ်ဘၣ်ဒီး အတအဲၣ်ဒိးဒုးအိၣ်ဖျဲၣ်နီတဂၤဘၣ်. အပံးဃာ်ဖိသၣ်ကဟဲထီၣ်အကျိၤဟီဧါသ့ယါဒီးနီၤ. အဝဲသ့ၣ်တဲတဂၤတမံၤတမျိုးယါဒီး မ့ၢ်ဘျီဒုန့ၣ် ပှၤဒူဖိသဝီဖိသ့ၣ်တဖၣ်န့ၣ် အဝဲသ့ၣ်ဆိကမိၣ်ထီၣ်တခါဒီးက့ၤ တဲပြဲၢ်မုၣ်မိၢ်ဒၢတဂၤအံၤန့ၣ် ဘၣ်သ့ၣ်သ့ၣ် အကသံလၢအလီၤအုးသံလၢထံကျါဧါ, မ့တမ့ၢ်ဘၣ် အကသံလၢချံအပူၤဟီဧါ, တခါခါဒုတခါခါလီၤယါဒီးနီၤ. သနာ်က့သ့ၣ်န့ၣ် တၢ်လီၤပျံၤလီၤဖုး ဟဲကဲထီၣ်သးဒံးတခါဒံး. တၢ်ကဲထီၣ်သးတခါအံၤဟီဒုန့ၣ် ပိာ်မုၣ်လၢအအိၣ်ဖျဲၣ်ဖိတန့ၢ်ဘၣ်တဂၤ အိၣ်ဖျဲၣ်လီၤအဖိဝံၤ ခံသီသၢသီအတီၢ်ပူၤန့ၣ် ပှၤလဲၤထံၣ်ပှၤသံလၢထံဖိကျိနံၤတဂၤ. ပှၤသံတၢ်တဂၤအံၤန့ၣ် မ့ၢ်ဝဲဒၣ် ပှၤအိၣ်ဖျဲၣ်ဖိကီတဂၤန့ၣ် အဝၤန့ၣ်လီၤ. ပှၤအိၣ်ဖျဲၣ်လီၤဖိဖဲမဟါတဟါတဂၤန့ၣ် အဝၤန့ၣ်လီၤ. သံညါန့ၣ်နီၤ အသးနါပှၢ်န့ၣ် ဘၣ်တၢ်ဝးဃာ်ဒီးစုမ့ၣ်ညါန့ၣ် အိၣ်ထဲစုမ့ၣ်လီၢ်ဒီး ကဖူးကဖးထီၣ်အသူၣ်အသးသ့ၣ်အပှ့ၤသ့ၣ်လီၤလူလီၤလဲၤညါန့ၣ် လီၤလီၤဆီဆီနၤ အတၢ်ဖိတၢ်လံၤလၢအမိၢ်အိၣ်ဖျဲၣ်လီၤအီၤတခါန့ၣ်န့ၣ် အမိၢ်အိၣ်ဖျဲၣ်လီၤန့ၢ်ဃုာ်တခါန့ၣ်န့ၣ် တအိၣ်လၢအလိၤလၢၤဘၣ်ဒီး လီၤဂာ်ဒ်သိးဒီးပှၤကူးတဲာ်ဧါ ပှၤဖ့ၣ်တဲာ်ဝံၤဟီဧါနီၤ တအိၣ်လၢၤဘၣ်ယၤဒီးနီၤ လၢအလိၤန့ၣ်. ဖဲန့ၣ်ပှၤဒူဖိသဝီဖိသ့ၣ်တဖၣ်န့ၣ် လီၤကမၢကမၣ်ဒီးလီၤဆီဒိၣ်မးယၤဒီးနီၤ လီၤပျံၤအီၤဒီးလီၤပျံၤက့ၤနီၤ. ဟ့ တဘျီညါအံၤဒုး တဲပြဲၢ်မုၣ်မိၢ်ဒၢတဒုအံၤ စးထီၣ်မၤသံပှၤကညီလံမုၢ်, တမ့ၢ်ထဲအလီၤတၢ်လၢၤဘၣ်. တဘျီညါအံၤအမၤသံပၠးတၢ်လံမုၢ်. ပှၤဒူဖိသဝီဖိသ့ၣ်တဖၣ်န့ၣ်နီၤ ပျံၤတၢ်ဒ်ယံာ်ဒီး ဒ်ဒိၣ်ထီၣ်လီၤယၤဒီး စံၣ်လီၤဆံၣ်ဆါအ့ၣ်ဆါအီၤဒီး ကဲထီၣ်တၢ်ကီတၢ်ခဲနီၤ ကလဲၤကက့ၤလၢဃုာ်ပူၤစ့ၤပူၤဒၣ်အံၤသ့ၣ်န့ၣ် ကဲထီၣ်တၢ်ကီတၢ်ခဲလၢာ်ကၠီနၤ. အိၣ်ဒီးတတဲာ်တတီၤဖိ နၢ်ဟူဒီးလံ, ပှၤသံတဂၤ သံလၢဟံၣ်ပူၤလီၤ. သံလၢလီၢ်မံပူၤန့ၣ် သွံၣ်သွံညါန့ၣ် ကွၢ်မးတဘူၣ်လၢၤဘၣ်နီၤ. အသံတၢ်န့ၣ် လီၤဂာ်ဒ်သိးဒီး အဝဲတဂၤသံလီၤ. အဖၢန့ၣ်ဘၣ်တၢ်ဝးဒီးစုမ့ၣ်, မ့ၢ်လီၤဒုန့ၣ် အသူၣ်အသးအပှ့ၤကဖုလီၤလူလီၤလဲၤတထံၣ်န့ၣ်နီၤ. အလီၤဆီထီၣ်တခါဒီးဟီဒုန့ၣ် ကၢ်သိးဒီးအဝဲတဂၤသံန့ၣ်လီၤနီၤ. တၢ်ဖိတၢ်လံၤလၢအမိၢ်အိၣ်ဖျဲၣ်လီၤပၣ်ဃုာ်တခါန့ၣ်န့ၣ် အတၢ်တအိၣ်လၢၤဘၣ်. ကၢ်သိးဒီးပှၤထုးတဲာ်ဟီ ပှၤကူးတဲာ်ဟီမးနီၤ, လီၤပျံၤတပှၢ်လီၤ. အိၣ်ဒီး တသီသီခံသီသီ ယံာ်ဒီးလၢအနွံ နၢ်ဟူဒီးလံ, ပှၤသံလၢချံပူၤတဂၤ, ပှၤတဂၤအံၤသံလၢချံပူၤန့ၣ် မံနီၤညါလၢချံဟၢဖၢပူၤန့ၣ် အပှ့ၤသ့ၣ်လီၤလူလီၤလဲၤ, ကၢ်သိးဒီးပှၤခံဂၤန့ၣ်သံလီၤ. အတၢ်ဖိတၢ်လံၤ အမိၢ်အိၣ်ဖျဲၣ်လီၤန့ၢ်တခါန့ၣ် နၤအံၤသ့ၣ်န့ၣ် တအိၣ်လၢအလိၤလၢၤဘၣ်. ပှၢ်နီၤ ပှၤဒူဖိသဝီဖိသ့ၣ်ဒီးသူၣ်က့သးပှၢ်သ့ၣ် တၢ်မၤစိးတၢ်မၤဘံဘူယါဒီးနီၤ ဖဲန့ၣ်အခါန့ၣ် နကကိးပလံးသ့ၣ်ပၢၤကီၢ်သ့ၣ်နၤသ့ၣ် ကဟဲလၢသဝီသ့ၣ်တညီယ့ၢ်ဘၣ် အဘၢၣ်စၢၤဖးယံာ်ညါ. ဖဲန့ၣ် ပလံးရူနၤဒုးအိၣ်ယမးနီၤ ပၢၤကီၢ်ရူသ့ၣ်နၤသ့ၣ်အိၣ်က့ၤ ဘၣ်ဆၣ်သနာ်က့ ပၢၤကီၢ်တအိၣ်နီတဂၤဘၣ်. ပှၤတဟဲလီၤမူဒါနီတဂၤဘၣ် တၢ်ယံာ်အဲၣ်နီၤ. အဃိသတးဒီး အဝဲသ့ၣ်ဘၣ်ဘှါရှဲဘၣ်ဖံးစ့ဒၣ် အဝဲသ့ၣ်ကစၢ်ကျီၤကျါလီၤယါဒီးနီၤ သဝီခိၣ်နၢ်ဒီးသဝီ သူၣ်က့သးပှၢ် သူၣ်ဘီၣ်သးစၢ်ခိၣ်သ့ၣ် အဝဲသ့ၣ်ဘၣ်ဘှါရှဲဒၣ်ကစၢ်ကျီၤကျါလီၤယါဒီး ဘၣ်တနၤန့ၣ်နီၤ အတံၤသီၣ်စ့ၣ် မံမီၢ်တၢ်တခါ, အတၢ်မံမီၢ်တခါအံၤဟီဒုန့ၣ် အဝဲလဲၤလၢ ဒဲဖိကၠီၣ်တဖျၢၣ်အကပၤဘျီဒုန့ၣ်နီၤ, အဝဲကွၢ်စူၣ်လီၤဒၣ်လၢဒဲဖိကၠီၣ်တဖျၢၣ်အပူၤ, လၢဒဲဖိကၠီၣ်တဖျၢၣ်အပူၤန့ၣ် အိၣ်ဒီးပှၤပိာ်ခွါသၢဂၤ, မ့ၢ်လၢပှၤပိာ်ခွါသၢဂၤအံၤအခၢၣ်သးန့ၣ် အိၣ်ဒီးပိာ်မုၣ်တဂၤ ပိာ်မုၣ်တဂၤအံၤန့ၣ် အမိၢ်ဒၢ အသီခါဆ့ကၤအလွဲၢ်ဘီဒီးအနံၣ်အလွဲၢ်သူ, တၢ်ပိာ်ခွါသၢဂၤအံၤဟီဒုန့ၣ် ကၢတံၢ်ဃာ်ပိာ်မုၣ်တဂၤအံၤအစုလၢလီၢ်ခံဒီး လၢဝဲတဂၤ လၢဝဲခံဂၤဟီဒုန့ၣ် ဖီၣ်ဃာ်ဝဲဒၣ်ပိာ်မုၣ်မိၢ်ဒၢတဂၤအံၤအခီၣ် ယၢ်ပာ်ယၢ်ပာ်တဂၤတပာ်ဘျီဒုန့ၣ် အီၣ်ဖးထီၣ်ဃာ်ပိာ်မုၣ်မိၢ်ဒၢတဂၤအံၤအခီၣ်န့ၣ်လီၤ. ဖဲန့ၣ် ဆှံလီၤပိာ်မုၣ်မိၢ်ဒၢတဂၤအံၤအကိာ်ပူၤဒီး တၢ်က့ညးထဲကူက့ဘျီဒုန့ၣ် မၤတရီတပါပိာ်မုၣ်မိၢ်ဒၢတဂၤအံၤန့ၣ်လီၤ. ပိာ်မုၣ်မိၢ်ဒၢတဂၤ ကိးပသူနၤအံၤသ့ၣ်န့ၣ် သီၣ်အုးအုးအါအါန့ၣ်လီၤ. မဲာ်ထံသ့ၣ်တဖၣ်လီၤလၢအဘီပာ်လိၤန့ၣ်လီၤ. တုၤလၢပှၤတဂၤအံၤ မၤတရီတပါ ပိာ်မုၣ်မိၢ်ဒၢတဂၤအံၤဝံၤဘျီဒုန့ၣ် တဲထီၣ်ဝဲဒၣ်လၢ ကဲသကိးဧၢ, ယၤဝံၤလံ, ဘၣ်ဂ့ၤနၤလီၤ. အတဲဝဲဒၣ်ဒ်န့ၣ်ဝံၤဘျီဒုန့ၣ် ကဲ, ကၠီ ခီၣ်တပၤအံၤကဖီၣ်ဃာ်ဒၣ်ဝဲ, ဘၣ်ဂ့ၤနၤလီၤ. အဝဲဖီၣ်ထီၣ်ခီၣ်ဘျီဒုန့ၣ် အသကိးလၢအဝဲတဂၤဟီဒုန့ၣ် စးထီၣ်မၤတရီတပါကဒီး ပိာ်မုၣ်မိၢ်ဒၢတဂၤအံၤန့ၣ်လီၤ. တုၤလၢအမၤတရီတပါပိာ်မုၣ်မိၢ်ဒၢတဂၤအံၤဘျီဒုန့ၣ် အတဲဒီးအသကိးလၢစုထွဲတဂၤ အဖီၣ်ဃာ်ခီၣ်လၢအထွဲတကပၤတဂၤ, ကဲသကိးဧၢ, တဘျီညါအံၤဒုး လီၢ်ခံကတၢၢ်ဒုးဘၣ်နၤလီၤနၤ. ပှၤတဲဝဲဒၣ် ပှၤန့ၢ်ဘၣ်တၢ်လၢလီၢ်ခံကတၢၢ်န့ၣ် ပှၤန့ၢ်ပှၤမၤဒိၣ်တၢ်ဂ့ၤ, ပှၤတၢ်အဲၣ်တီမုၣ်ဂ့ၤ, အါနၤတဂၤအံၤ အဝဲနုာ်လီၤဖီၣ် ပိာ်မုၣ်မိၢ်ဒၢခီၣ်ဘျီဒုန့ၣ် အသကိးလီၢ်ခံကတၢၢ်တဂၤ မၤတရီတပါကဒီး ပိာ်မုၣ်မိၢ်ဒၢတဂၤအံၤန့ၣ်လီၤ. တုၤလၢအမၤတရီတပါပိာ်မုၣ်မိၢ်ဒၢတဂၤအံၤဝံၤဘျီဒုန့ၣ် အဝဲသ့ၣ်ဒီသကိးသၢဂၤ ကွၢ်လီၤသးမဲာ်ဒီး ထုးထီၣ်ဃဲၤလၢအယီၢ်ဒ့လိၤဒီး ဆဲးသံဝဲဒၣ်ပိာ်မုၣ်မိၢ်ဒၢတဂၤအံၤ လၢဒီခိၣ်စူသၢထံၣ်န့ၣ်လီၤ. ဆဲးဝဲဒၣ်ဟၢဖၢခံထံၣ်ဒီးသးပထိးတထံၣ်. ဖဲန့ၣ်နီၤ မ့မ့ၢ်လၢအတံၤသီၣ်စ့ၣ်အီၤဒုန့ၣ် အထံၣ်တၢ်သ့ၣ်တဖၣ်အံၤဘျီဒုန့ၣ် သူၣ်ဘၣ်ဒိသးဘၣ်ဒိဒီး ကိးပသူထီၣ်လၢအကလုၢ်ဖးဒိၣ်ယါဒီး ကိးပသူထီၣ်ဘျီဒုန့ၣ် အဝဲနီၣ်ထီၣ်လိာ်သးနၤ တၢ်လီၢ်ဃၢၤ တဲပြဲၣ်မုၣ်မိၢ်ဒၢတဒုအံၤ အမၤသံပှၤသၢဂၤအံၤန့ၣ် ခီဖျိလၢ တၢ်သ့ၣ်တဖၣ်အံၤအဃိလီၤမုၢ် အမၤသံက့ၤပှၤသၢဂၤအံၤန့ၣ် တၢ်လီၢ်ဃၢၤ ကၠၢ်ကၠၢ်အံၤဟီမုၢ်နီၤ. စးထီၣ်လၢအတံၤသီၣ်စ့ၣ်သ့ၣ်ညါတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤခဲလၢာ်ခဲဆ့လီၤဒုန့ၣ် တံၤသီၣ်စ့ၣ်န့ၣ် တဲသကိးတၢ်ဒီးသူၣ်က့သးပှၢ်သ့ၣ် ဖဲန့ၣ်မးဒီးပှၤသ့ၣ်ညါဘၣ်က့ၤလၢ ပှၤဒီသကိးသၢဂၤအံၤန့ၣ် အလဲၤထီၣ်လၢဘီကီးမးနီၤ. အလဲၤထီၣ်လၢဘီကီးလီၤမၢ် လၢအနံၣ်တီၢ်ပူၤညါက့ၤ မ့ၢ်ဘျီဒုန့ၣ် အဟးက့ၤန့ၣ် ဟးက့ၤလွံၢ်ဂၤ, ဟးက့ၤလွံၢ်ဂၤနၤအံၤသ့ၣ်န့ၣ် မ့မ့ၢ်လၢအဟးက့ၤဆိကတၢၢ်တဂၤန့ၣ်ဟီဒုန့ၣ် အဝဲဟီဒုန့ၣ် အဝဲတသ့ၣ်ညါတၢ်နီတမံၤဘၣ်မးနီၤ. အဝဲဟးက့ၤဆိကတၢၢ် ကဲပှၤသဝီဖိဖဲန့ၣ်လီၤ. အဝဲသ့ၣ်လဲၤထံၣ်လီၤက့ၤသးလၢယိၤကီၢ်ယါဒီး မ့မ့ၢ်လၢပှၤမၤသံတၢ်သၢဂၤအံၤဟီဒုန့ၣ် ဟးက့ၤလၢလီၢ်ခံဘျီဒုန့ၣ်နီၤ အဝဲဒၣ် အကဲဒၣ်ပှၤအိၣ်ဖျဲၣ်လီၤဖိတတၢတဂၤ အဝၤသံဆိမးနီၤ. မ့ၢ်ဘျီဒုန့ၣ် ခံဂၤတဂၤ သၢဂၤတဂၤ သံကိးဂၤဒဲးလီၤယါဒီး ပှၤဒီသကိးသၢဂၤအံၤန့ၣ် အအိၣ်လၢသဝီအခါန့ၣ် တပိာ်ကျိၤတပိာ်ကျဲ, ဟးတဖှံဆီ, ဟးဒိဖဲ, ဟးအီၣ်ဃုာ်အီၣ်လံာ်တၢ် ဘၣ်လီၤလၢ ထံတိပူၤ, ပှၤဟ့ၣ်အီၤတၢ်ကမၣ်အဘျီတဖၣ်အဘျီလံမးနီၤ. သနာ်က့သ့ၣ်န့ၣ် ဘၣ်တနံၤအဝဲသ့ၣ်ဒီသကိးသၢဂၤလီၤမၢ်ဘျီဒီး ပှၤသူၣ်ခုသးခုယါဒီး ပှၤမၢဖိပှၤလၢတပျၢ်ကျိၤပျၢ်ကျဲဘၣ် တအိၣ်လၢသဝီပူၤလၢၤဘၣ်န့ၣ် ပှၤသူၣ်ခုသးခုထွဲပျၢ်နီၢ်ဆါဒံးမးနီၤ. ဘၣ်ဆၣ်သနာ်က့ ပှၤမၢဖိသၢဂၤအံၤန့ၣ် အဟးထီၣ်လၢသဝီပူၤန့ၣ် တမ့ၢ်တၢ်နီတမံၤဘၣ်. အဟးပလဲၤကွံာ်အသး ဘၣ်ယိၣ်လၢအမၤသံပိာ်မုၣ်မိၢ်ဒၢတဂၤအံၤ ပှၤကသ့ၣ်ညါန့ၣ်မ့ၢ်နီၤ. အဝဲသ့ၣ်ဟးအိၣ်ပလဲၤက့ၤသးလၢယိၤကီၢ်န့ၣ်လီၤ. ဘၣ်မနုၤဃိလၢ တဲပြဲၣ်မုၣ်မိၢ်ဒၢတဂၤအံၤန့ၣ် အဘၣ်လီၤတၢ်လၢသဝီပူၤလဲၣ်. လၢခံမးဒီး မ့မ့ၢ်လၢ တံသီၣ်စ့ၣ်အမါမံမီၢ်က့ၤအီၤဒုန့ၣ် တမ့ၢ်သးလီၤတၢ်ဘၣ်. သးဟဲဃ့နသုတၢ်မၤစၢၤ, သးအဲၣ်ဒိးတဲပၠးနသု, အဃိသတးန့ၣ် သးဟဲပှီၢ်ပဲတြီ, သးဟဲကွၢ်ပဲတြီ, သးဟဲကွၢ်ကၠူၣ်ထီၣ်နသု, ကၢ်သိးဒီး သးအဲၣ်ဒိးတဲပၠးနသုတၢ်တခါခါမ့ၢ်နီၤ, သးအဲၣ်ဒိးတဲပၠးနသုလၢပှၤမၤသံယၤအဂ့ၢ်န့ၣ်ယါဒီး သးဂုာ်ကျဲးစၢးလၢသးကစၢ်ကျိးစၢ်ကျါတပှၢ်လီၤ. ဘၣ်ဆၣ်သနာ်က့လၢနသုဂီၢ်ဟီဒုန့ၣ် ဖျါဒ်သိးဒီးယမၤပျံၤမၤဖုးနသု ယလီၤနသုလီၤယါဒီးနီၤ. ဖဲန့ၣ်နီၤ တဲပြဲၣ်မုၣ်မိၢ်ဒၢတဒုအံၤ ဒုးမံမီၢ်တံသီၣ်စ့ၣ်အမါဒ်န့ၣ်လီၤဒုန့ၣ် တဲထွဲပၠးဝဲဒၣ်လၢ သးအဲၣ်ဒိးစူးလိာ်ထီၣ်က့ၤလၢပဝးဝဲအံၤလံယါဒီးနီၤ. သးတၢ်ဒဲးဘးဒု ဒိၣ်ထီၣ်မးဒိၣ်ထီၣ်လီၤ. ခီဖျိလၢသးမၤသံဘၣ်က့ၤ သးဟ့ၣ်ကၣ်ဘၣ်က့ၤပှၤသၢဂၤအံၤအဃိသတးန့ၣ် သးတၢ်ဒဲးဘးဒိၣ်ထီၣ်မးဒိၣ်ထီၣ်လီၤ. သနာ်က့သ့ၣ်န့ၣ် သုမ့ၢ်မၤဘူၣ်န့ၢ်ယတၢ် ယမ့ၢ်ကိးဘၣ်သးဒူၣ်န့ၣ်, သုမ့ၢ်ဟ့ၣ်လီၤယၤအမျး ယမ့ၢ်ကိးဘၣ်သးဒူၣ်န့ၣ် ယကစိာ်ကလိာ်ထီၣ်လီၤယါဒီးနီၤ. ယတစိာ်တလိာ်ထီၣ်အခါအံၤဒံးဘၣ်နၤအံၤသ့ၣ်န့ၣ် ယတၢ်ဒဲးဘးသ့ၣ်ကလီၤစှၤဒီး တယံာ်တမီၢ်ဘၣ်န့ၣ် ယကထူၣ်ဖျဲးထီၣ်က့ၤလၢပဝးအဝဲအံၤလီၤယါဒီးနီၤ, တၢ်အိၣ်မူအဝဲအံၤလီၤယါဒီး တဲပြဲၣ်မုၣ်န့ၣ်နီၤ ဒုးမံမီၢ်တံသီၣ်စ့ၣ်အမါဒ်န့ၣ်ဝံၤဒီး တံသီၣ်စ့ၣ်ဒီမါဝၤခံဂၤ တၢၣ်ပီၣ်တၢၣ်ပီၣ်တဲသကိးတၢ်ဒီး ဒူသဝီခိၣ်နၢ် သူၣ်က့သးပှၢ် ဒီးဖုသီခါသ့ၣ်နၤသ့ၣ်ဘျီဒုန့ၣ်နီၤ အဝဲသ့ၣ်မၤဘူၣ်န့ၢ်တၢ်လၢ ပိာ်မုၣ်မိၢ်ဒၢတဂၤအံၤအဂီၢ်န့ၣ်လီၤ. စးထီၣ်လၢအဝဲသ့ၣ်မၤဘူၣ်န့ၢ်တၢ်လၢ တဲပြဲၣ်မုၣ်မိၢ်ဒၢတဂၤအံၤအဂီၢ်ဝံၤဘျီဒုန့ၣ် တနၢ်ဟူတၢ်လီၤတၢ်သီၣ် တၢ်လ့ထီၣ်လ့လိၤသီၣ် နီတမံၤလၢၤဘၣ်ယါဒီးနီၤ. စးထီၣ်ဖဲန့ၣ်ဝံၤအလီၢ်ခံန့ၣ် ထိးဘ့ၣ်သဝီဖိတဖျၢၣ်အံၤ က့ၤအိၣ်မုာ်အိၣ်ခုၣ်ဂ့ၤ ကၢ်သိးဒီးအပူၤကွံာ်လၢညါခါန့ၣ်လီၤ. မ့ၢ်တၢ်တဲဖိတဖျၢၣ်အံၤန့ၣ် ကတၢၢ်ဝဲဒၣ်ဖဲအံၤန့ၣ်လီၤ. စံးဘျုးဘၣ်ဒီပုၢ်ဝဲၢ်မိၢ်ပၢ်သရၣ်သမါ မုၢ်ဂၢ်ဖါတံၢ်ပုၢ်ဒ့နီၢ်နီၢ်ကၠီကၠီကိးဒံကိးဂၤဒဲးလၢ ဒိကနၣ်ဒီးဟ့ၣ်ဂံၢ်ဟ့ၣ်ဘါ Rain Gold Karen Story Channel အံၤန့ၣ်လီၤ. ကစၢ်ယွၤကဆိၣ်ဂ့ၤသုကိးဒံကိးဂၤဒဲးဒီး တၢ်ထံတၢ်တီကစၢ်ကဆိၣ်ဂ့ၤသုကိးဒံကိးဂၤဒဲးန့ၣ်တက့ၢ်. ပကထံၣ်လိာ်ကဒီးသးလၢတၢ်တဲဖိလၢအသီတယုၢ်ကဒီးနီၤ. နၤလၢအဂ့ၤ, နၤလၢမုာ်.